မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်ပတၢ်ဘူၣ်တၢ်ဘါဘျီညါအံၤစ့ၢ်ကီးန့ၣ်လီၤ. အဆိပကရူၢ်သကိးပမီထိၣ်လၢ 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီလၢသူၣ်သးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုကိးတက့ၢ်. ခဲအံၤ ပကအိးထီၣ်တၢ်ဘူၣ်တၢ်ဘါ, ဒီးဃ့ကညးဘၣ် လၢပသရၣ်ကျိၤ ကအိးထီၣ်ဘၣ်တၢ်ဘူၣ်တၢ်ဘါဘျီညါစ့ၢ်ကီးန့ၣ်လီၤ. ဃ့ဘါထုကဖၣ်. ယွၤပကစၢ်ဧၢ, တၢ်ဘျုးလီၤ. နအဲၣ်ပှၤဒီးနဆိၣ်ဂ့ၤပှၤလီၤ. တနံၤညါအံၤ တၢ်အိၣ်မူအတၢ်လဲၤကျဲ အစးထီၣ်လၢပဒိးန့ၢ်ဘၣ်မုၢ်ဂီၤအတၢ်ကပီၤ, ဒီးနဒုးပၢၢ်ထီၣ်ပှၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးပထွဲထီၣ်ပခီၣ်ခါလၢပတၢ်လဲၤတၢ်က့ၤ ပတၢ်ဖံးတၢ်မၤလၢတနံၤမုၢ်ညါအံၤအတီၢ်ပူၤ, ပူၤဖျဲးမးဒီးမုၣ်ကီၤလံၢ်ဒုၣ်ဒါအၢသီ တၢ်တဲာ်တဲာ်နါ တၢ်သ့ၣ်သမူမီၢ်ကလၤက့ၤအီၤ ကျိၣ်မၠိဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်ပပၢ်ဧၢ, ဟးထီၣ်ဆၢကတီၢ်နၣ်ရံၣ်အံၤ, ဒ်တၢ်အိၣ်ဖှိၣ်အိၣ်ဒီးတၢ်မၤလိကစၢ်ယွၤအကလုၢ်ကထါအသိး, တပယူာ်ဃီဒ်မ့ၢ်လ့တၢ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိးဒီးန့ၣ်န့ၣ်, ပဝဲကစၢ်ဖိမုၣ်ဖိခွါလၢစူၢ်က့ၤနာ်က့ၤဖိလံၤပျဲၢ်ဘီၣ်သ့ၣ်တဖၣ်, ပာ်ဖှိၣ်ထီၣ်ဘၣ်ပသးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီလၢယွၤအတၢ်လုၢ်ဟံၣ်ကဒုဖီလာ်, လၢတၢ်သူၣ်ဆၢၣ်ဆၢသးဆၢၣ်ဆၢယွၤအကလုၢ်ကထါလၢတဟါမုၢ်ညါအံၤလၢပကနၢ်ဟူဘၣ်, ခီဖျိလၢ ပပၢ်သရၣ်ဒိၣ်ကဟ့ၣ်ခီဟ့ၣ်နီၤ သိၣ်လိနဲၣ်ယိၤဒုးသ့ၣ်ညါနၢ်ပၢၢ်အါထီၣ်ပှၤလၢကစၢ်ယွၤအကလုၢ်ကထါအဖီခိၣ်အံၤ, ကစၢ်ဧၢ, နကဖှူလၢသးမုၢ်စီဆှံ, ဒီးပပၢ်သရၣ်ဒိၣ်အတၢ်စံးတၢ်ကတိၤတၢ်ခဲလၢာ်ခဲဆ့ကမ့ၢ်တၢ်အဲၣ်ခီဖျိသးလၢယွၤ, ဖဲယွၤအပှၤဂီၢ်မုၢ် ကစၢ်ဖိလံၤပျဲၢ်ဘီၣ်ခဲလၢာ် လၢအိၣ်ဒီး တၢ်သးတဖျၢၣ်ဃီလၢတၢ်ယူာ်ဃီၤသးဆူကစၢ်အဂီၢ်ထံးမဲာ်ညါအံၤ, ယွၤအကလုၢ်ကထါလၢပကနၢ်ဟူဘၣ်စ့ၢ်ကီး ကမ့ၢ်ဒ်သးတၢ်ဂံၢ်တၢ်ဘါသးတၢ်အီၣ်နီၣ် ကမ့ၢ်ဒ်တၢ်စူၢ်တၢ်နာ်အခီၣ်တဃၣ်, လၢပကအိၣ်မူဆိးမူဆိးဂဲၤလၢတၢ်အိၣ်မူတၢ်လဲၤကျဲခါဆူမဲာ်ညါကသ့ကန့ၢ်န့ၣ်, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကယဲၢ်မ့ၢ်သူၣ်ဒ့ဝဲသးဒ့ဝီ, ဒီး တၢ်မံစူၢ်မံခ့မံသပ့ၤခဲလၢာ် ကစၢ်ကနီၣ်ထီၣ်ဟီထီၣ်ကွံာ်ဒီး ကစၢ်ကလုၢ်ကသးမုၢ်စီဆှံကမၤတၢ်မျးကယၤပှဲၤလၢပှဲၤတဂၤဘၣ်တဂၤလၢပကံၢ်သးလဲပူၤကသ့န့ၣ်န့ၣ်, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, လၢပတၢ်ဘူၣ်တၢ်ဘါပတၢ်ရဲၣ်တၢ်ကျဲၤ ပဘၣ်သူဝဲဒၣ် စဲးဖီကဟၣ်လီၤမ့ၣ်အူသ့ၣ်တဖၣ်လီၤ. တၢ်ခဲလၢာ်ခဲဆ့ပလုၢ်ထီၣ်အါလီၤဆိလၢကစၢ်ယွၤစုပူၤ ကစၢ်ယွၤကပၢပၢဟုၣ်ဘံၣ်ကယၤဘဲ ကသုးလၢ်ဘၣ်ဝဲဒၣ်လၢ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီ ဒီးလၢတၢ်သးခုကစီၣ်အတၢ်ဖံးတၢ်မၤပူၤတဘျီအံၤကသ့ကန့ၢ်န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢခီန့ၣ်ရှ့ တၢ်ခဲလၢာ်ခဲဆ့ကဘၣ်လီၤဘၣ်စးကလဲၤသးအဂ့ၢ်အကျိၤလၢတၢ်ရီၣ်လီၤယွၤအကလုၢ်ကထါ လၢဟီၣ်ခိၣ်ဒီဘ့ၣ်ပူၤကသ့ကန့ၢ်န့ၣ် ကစၢ်ဧၢ, ပၢပၢဒီးအံးထွဲကွၢ်ထွဲတိစၢၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤ ပဒီပုၢ်ဝဲၢ်လၢပှၤန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပှၤဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ်တဂၤဘၣ်တဂၤလၢတၢ်အိၣ်မူပူၤ, လၢတၢ်သ့တၢ်လၢ်လၢကစၢ်ဟ့ၣ်န့ၢ်သးဒီးဟ့ၣ်ခီနီၣ်က့ၤလၢကစၢ်ယွၤအဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်အဃိသတးဒီး, ကစၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဟဲလီၤဒီးပှၤလၢပတၢ်ဘူၣ်တၢ်ဘါဒီးပတၢ်မၤလၢကစၢ်အကလုၢ်ကထါတၢ်မ့ၢ်တၢ်တီတဘျီညါအံၤ, ဒီးတကးဒံးဘၣ် ပမိၢ်ပၢ်ဖံဖုဒီပုၢ်ဒီဝဲၢ်သရၣ်သမါသ့ၣ်တဖၣ်လၢအိၣ်ဝဲဒၣ်လၢ ကလံၤကျါလၢဆဲးကျိးနံၣ်တီၢ်သ့ၣ်တဖၣ် လၢ Facebook Live လၢ YouTube Live Stream ပူၤမ့ၢ်ဂ့ၤ, လၢ Zoom Meeting ခဲလၢာ် ပဆၢဂ့ၤဆၢဝါဘၣ်အဝဲသ့ၣ် လၢတၢ်ဟ့ၣ်တၢ်ဆၢကတီၢ် လၢတၢ်အိၣ်သးမ့ၢ်ဒီးဒ်သိးလိာ်သးဘၣ်ဆၣ်သနာ်က့န့ၣ် ကစၢ်ယွၤဧၢ, နကလုၢ်လၢ်ဂၢ်လီၤဘၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်လၢပထုးထီၣ်ကသ့န့ၣ် မၤစၢၤက့ၤန့ၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒီးပဒိးအးလီၤက့ၤလၢကစၢ်ယွၤအစုပူၤ, ဒီးကစၢ်ကပၢပၢဃာ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစးထီၣ်လၢအခီၣ်ထံးအကဲသးကတၢၢ်ကလဲၤသးဂ့ၤအီၤဘၣ်ဘျီးဘၣ်ဒါမၤစၢၤက့ၤန့ၣ်တက့ၢ်. ဝံၤဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဂၤစၢ်သးမုၢ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်ခဲလၢာ် ပဃ့တၢ်လၢနပှၤသးဘိယ့ၣ်ၡူးခရံာ်မ့ၢ်ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါတဘျီအံၤလၢနစုလီၤပၢ်အိၣ်လၢမူခိၣ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤ ပဝဲကိးဂၤအဂီၢ် ပကဂဲၤဆၢထၢၣ်သးဝံၣ် ထါသီ 348, ထါသီ 348, ဖဲဒၣ်နသးဒီးဘီယၤ, ဖဲဒၣ်နသးဒီးဘီယၤ, ပမ့ၢ်ထံၣ်ဒီး ပဂဲၤဆၢထၢၣ်သးဝံၣ်သကိးန့ၣ်လီၤ. ဖဲဒၣ်နသးန့ၣ် ဘီယၤစၢ်ဧၢ, ယမ့ၢ်ဟီၣ်ခိၣ် စၢ်ဧၢ, ဃုပှၤဒီးမၤကွၢ် ယသးဒီဖျၢၣ်, သ့စီယၤဝါန့ၣ် ဒ်မူခိၣ်ဖိ လၢနမဲာ်ညါ န့ၣ်ယတီလီၤ. ဖဲဒၣ်နသးန့ၣ် ဘီယၤစၢ်ဧၢ, ယစူးစၢ်လီၤဘှံး ဃိန့ၢ်ဘၣ်ဆၢ တၢ်ဆိကမိၣ်ကဲ လၢအိၣ်ဒီးနၤ ထီၣ်ယၤမၤဘျါယၤ အုၣ်ကီၤကစၢ်. ဖဲဒၣ်နသးန့ၣ် ဘီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢ ဒုးပှဲၤလၢသးစီ စံးတုၤထီဘိ ပှၤထံၣ်လၢယပုၢ် စၢ်ခရံာ်အိၣ်ဆိး. တၢ်ဘျုးဒိၣ်မးန့ၣ်လီၤ. ခဲအံၤ ယကဖးဖျါထီၣ်လံာ်စီဆှံတဆၢ ဒ်ပသရၣ်ဒိၣ်ဃုထၢဃာ်ဝဲအသိးန့ၣ်လီၤ. ဖျါဖဲမးသဲအဆၢဒိၣ် 8 အဆၢဖိ 16, 17, မးသဲအဆၢဒိၣ် 8 အဆၢဖိ 16, 17. ဒီးတုၤမုၢ်ဟါလီၤဒီး ပှၤဟဲစိာ်ပှၤလၢတၢ်နါအိၣ်လၢအလိၤအါဂၤဆူအအိၣ်, ဒီးအဝဲဒၣ်ဟီထီၣ်ကွံာ်သးတဖၣ်န့ၣ်လၢအကလုၢ်တဘီ, ဒီးမၤဘျါက့ၤကယဲၢ်ပှၤလၢအမၤတကဲဘၣ်တဖၣ်န့ၣ်ခဲလၢာ်လီၤ. ဒ်သိးဝံယၡါယၤအကလုၢ်ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, အဝဲဒၣ်အကစၢ်ဒၣ်ဝဲဟံးန့ၢ် ပတၢ်စိာ်က့ၤမံနီၤ, ဒီးစိာ်ပတၢ်ဆူးတၢ်ဆါလီၤ. ဖးသီဘျီ, မးသဲအဆၢဒိၣ် 8 အဆၢဖိ 16, 17, ဒီးတုၤမုၢ်ဟါလီၤဒီး ပှၤဟဲစိာ်ပှၤလၢတၢ်နါအိၣ်လၢအလိၤအါဂၤဆူအအိၣ်, ဒီးအဝဲဒၣ်ဟီထီၣ်ကွံာ်သးတဖၣ်န့ၣ်လၢအကလုၢ်တဘီ, ဒီးမၤဘျါက့ၤကယဲၢ်ပှၤလၢအမၤတကဲဘၣ်တဖၣ်န့ၣ်ခဲလၢာ်လီၤ. ဒ်သိးဝံယၡါယၤအကလုၢ်ကလၢထီၣ်ပှဲၤထီၣ်လီၤ. စံးဝဲဒၣ်, အဝဲဒၣ်အကစၢ်ဒၣ်ဝဲဟံးန့ၢ်ပတၢ်စိာ်က့ၤမံနီၤ, ဒီးစိာ်တၢ်ဆူးတၢ်ဆါလီၤ. ဒီးခဲအံၤ ပသရၣ်ဒိၣ်က့ၤတခီန့ၣ်လီၤဘၣ် ကစၢ်ယွၤကလုၢ်ကထါန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်နီၢ်မး လၢပအိၣ်ဒီးတၢ်အခွဲးအယာ် တၢ်ဆၢတၢ်ကတီၢ်လၢလၢပှဲၤပှဲၤ, ဒီးတဟါညါအံၤ ပမ့ၢ်ပာ်သူၣ်ပာ်သးဝဲဒၣ်န့ၣ် ပချုးန့ၢ်ဝဲဒၣ် လ့တၢ်အတၢ်ဘူၣ်တၢ်ဘါ 23 ဟါတဟါလံ. အဃိမ့ၢ်ကစၢ်ယွၤအဘျုး, ဒီးတကးဒံးဘၣ် မ့ၢ်စ့ၢ်ကီးဝဲဒၣ် မုၢ်လွံၢ်နံၤဟါခီတၢ်မၤလိကစၢ်ယွၤကလုၢ်ကထါအဃိန့ၣ်, တဟါညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါ ဒ်ပပုၢ်သရၣ် အဝဲဒၣ်ဖးထီၣ်ဝဲဒၣ် လီၤဆီဒၣ်တၢ် လၢတနံၤညါအံၤ ကစၢ်ယ့ၣ်ၡူး အဝဲဒၣ်မ့ၢ်ကစၢ်တဂၤလၢဟံးန့ၢ်ပတၢ်စိာ်က့ၤမံနီၤ ဒီးစိာ်ပတၢ်ဆူးတၢ်ဆါ, တဟါညါအံၤပနၢ်ဟူဘၣ်ဒၣ်လံာ်စီဆှံအဆၢန့ၣ်လီၤ. အဃိန့ၣ် တဟါညါအံၤ လၢတၢ်အိၣ်လၢကစၢ်ယွၤအမဲာ်ညါ ပကဟံးန့ၢ်သကိး ကစၢ်အတၢ်အၢၣ်လီၤအီလီၤလီၤဆီဒၣ်တၢ်လံာ်မးသဲ အဆၢဒိၣ် 8 1 တုၤလၢ 17 ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢတဟါညါအံၤပကမၤလိအီၤ ဒ်လံာ်စီဆှံသိၣ်လိပှၤအသိးလီၤ. ပကလဲၤဒ်သးစီဆှံဒုးနၢ်ပၢၢ်ပှၤအသိးလီၤ. ဒီးယနာ်လၢကစၢ်ယွၤအကလုၢ်ကထါ ကမၤထူၣ်ဖျဲးပှၤ လၢအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. တၢ်လၢကစၢ်ယွၤန့ၣ် ပှၤအံၣ်စရ့လးဖိကိးဝဲဒၣ်လၢမ့ၢ်ဒၣ် El Shaddai, ဒီးပမ့ၢ်ကွၢ်ဝဲဒၣ် လၢကလီၤဝါကျိာ်န့ၣ်ကိးဒၣ်လၢ Almighty God, ပယီၤကျိာ်ဒုးကိးဒၣ်လၢ အနန္တတန်ခိုးရှင်ဘုရား, ပှၤကညီကျိာ်ဒုးကိးဒၣ်လၢ သ့တၢ်လၢာ်ကစၢ်ယွၤလီၤ. ဘၣ်ဆၣ်တနံၤညါအံၤ တၢ်သ့တၢ်လၢာ်အဖိ လၢမ့ၢ်ပဝဲနၤယၤသ့ၣ်တဖၣ်အံၤ, ဖဲပဘၣ်ကွၢ်ဆၢၣ်မဲာ်တၢ်, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်, မ့ၢ်ပကြၢးလဲၤခီဖျိအီၤဒ်လဲၣ်, ဒီးပတၢ်စံးဆၢလီၤတံၢ်အိၣ်လံဧါ. တဟါညါအံၤမ့ၢ်တၢ်လၢထိၣ်ဟူးထိၣ်ဂဲၤဝဲဒၣ် ယသးလၢပကမၤလိသကိး ဒ်ကစၢ်ကလုၢ်ကထါနဲၣ်လၢပှၤအသိးန့ၣ်လီၤ. ပကထံၣ်ဘၣ်လၢလံာ်မးသဲအဆၢဒိၣ် 8 1 တုၤ 17 န့ၣ်, ကစၢ်ခရံာ်ဝဲဒၣ်စံၣ်တဲၤတဲလီၤတၢ်လၢကစၢၢ်ဒီခိၣ်, စံၣ်တဲၤတဲလီၤတၢ်အါယၤပါယၤလီၤ. ဒီးပှၤဂီၢ်မုၢ်သ့ၣ်တဖၣ်စ့ၢ်ကီးကနၣ်ဝဲဒၣ်လီၤ. ဘၣ်ဆၣ်တၢ်လၢအဟဲက့ၤလီၤဝဲဒၣ်လၢကစၢၢ်ဒီခိၣ်, ဒီးတၢ်လၢသဂၢၢ်ဘၣ်ဝဲအဆိကတၢၢ်န့ၣ် မ့ၢ်ပှၤဆါသ့ၣ်တဖၣ်ဟဲသဂၢၢ်န့ၣ်လီၤ. အဃိန့ၣ် တနံၤအံၤတမ့ၢ်လၢပစိၤဆၢကတီၢ်ခံမးပှၤဆါအိၣ်ဘၣ်. လၢစိၤဆၢကတီၢ်ဖဲန့ၣ်တဂၤ ပှၤဟဲသဂၢၢ်အီၤန့ၣ်မ့ၢ်ဝဲဒၣ် ပှၤလိၤတဂ့ၤသ့ၣ်တဖၣ်, ပှၤဟဲသဂၢၢ်အီၤန့ၣ်မ့ၢ်ဒၣ်ပှၤတခီဘီမုၢ်သုးဖိသ့ၣ်တဖၣ်, ပှၤဟဲသဂၢၢ်မ့ၢ်ပှၤလၢအိၣ်ဒီးတၢ်ညၣ်ဂိၢ်တၢ်ဆူးတၢ်ဆါသ့ၣ်တဖၣ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ် လၢမ့ၢ်ပှၤစူၢ်က့ၤနာ်က့ၤတၢ်အံၤ, မ့ၢ်တၢ်စံးဆၢ လၢပကမၤန့ၢ်အီၤလၢကစၢ်ယွၤကဒုးနၢ်ပၢၢ်ပှၤ ဒီးကစၢ်ခရံာ်အိၣ်မူဒံးအခါ, တၢ်လၢအမၤဝဲဒၣ်အိၣ်ဝဲဒၣ်တခါ, ဒီးယဆိကမိၣ် ပှၤလၢတၢ်နါဒီးအီၤစ့ၢ်ကီးတဲဒၣ်ကစၢ်ဧၢ, နတၢ်သးကညီၤယၤမ့ၢ်အိၣ်ဒီး မၤဘျါက့ၤယၤတက့ၢ်. အဝဲစ့ၢ်ကီးအဲၣ်ဒိးဘျါလီၤမးလဲၣ်. ဒ်န့ၣ်အသိး ပှၤသုးဖိ 100 အခိၣ်တဂၤစ့ၢ်ကီး ဟဲဝဲဒၣ်, ဒီးဃ့ကညးကစၢ်ခရံာ်, ဒီးတဲဒၣ်မၤဘျါက့ၤယသုးဖိန့ၣ်တက့ၢ်. အဝဲစ့ၢ်ကီးသးလီတၢ်မၤဘျါက့ၤမးလဲၣ်. ဒ်န့ၣ်အသိး ပကထံၣ်ဘၣ်ဒၣ်စီၤပ့းတရူးအမံၤပှၢ် ဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်ညၣ်အူလၢအမ့ၢ်တၢ်ညၣ်ဂိၢ်အံၤစ့ၢ်ကီး, အဝဲဒၣ် ဟံၣ်ဖိဃီဖိ သးလီဝဲဒၣ်လၢ ကမၤဘျါက့ၤအီၤမးလဲၣ်. ဒ်န့ၣ်အသိးပဝဲလၢအမ့ၢ်ပှၤမုၢ်မဆါတနံၤအံၤ, ပှၤစူၢ်က့ၤနာ်က့ၤတၢ် အိၣ်ဒီးတၢ်ဆူးတၢ်ဆါတဂၤတမျိုး တဂၤတမျိုးလီၤ. နသံကွၢ်စ့ၢ်ကီးအတွင်းကျကျန့ၣ် ဆါဂၤမျိုးဂၤမျိုးလီၤ. မ့ၢ်တဆါလၢ တၢ်ဆူးတၢ်ဆါအဂၤဒီး မ့ၢ်တဆါလၢကလံၤဒီး ဆါလၢအဂၤအဃိန့ၣ် တၢ်ဆူးတၢ်ဆါကိးဂၤဒဲး ပဘၣ်ကွၢ်ဆၢၣ်မဲာ်လီၤ. အဃိန့ၣ်တနံၤအံၤပလိၣ်ဘၣ်တၢ်မနုၤလဲၣ်, တၢ်မၤဘျါက့ၤတၢ်န့ၣ်လီၤ. တမ့ၢ်လၢလံာ်စီဆှံပူၤမးဘၣ်, ပဝဲသ့ၣ်တဖၣ်ပစိၤန့ၣ် ပမ့ၢ်ပှၤလၢသးလီဝဲဒၣ် ယ့ၣ်ၡူး ကစၢ်ယ့ၣ်ၡူးခရံာ်မၤဘျါက့ၤတၢ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ဖဲကစၢ်ခရံာ်အိၣ်မူအခါန့ၣ် တၢ်လၢအမၤဝဲဒၣ်သၢမံၤ လၢအကျါတနံၤအံၤတၢ်လၢအဲၣ်ဒိးပာ်ဖျါထီၣ်က့ၤဝဲဒၣ် လၢလံာ်မးသဲအဆၢဒိၣ် 8 အဆၢဖိ 1 တုၤလၢ 17 န့ၣ်, ယ့ၣ်ၡူးမၤဘျါယၤလီၤ. တၢ်ဂ့ၢ်အခိၣ်တီဒုး မ့ၢ်တၢ်လၢပတိၢ်န့ၢ်အီၤ ညီစ့ၢ်ကီးလၢပဝဲသ့ၣ်တဖၣ် ပတၢ်အိၣ်မူပူၤပလိၣ်ဘၣ်စ့ၢ်ကီး တၢ်ဂ့ၢ်ဝဲန့ၣ်လီၤ. ယ့ၣ်ၡူးမၤဘျါယၤ. မုၢ်ကပမ့ၢ်ကနၣ်ဝဲဒၣ်တၢ်သးဝံၣ် ဖဲဒၣ်နသးန့ၣ်ဘှီယၤစၢ်ဧၢ, ယဆူးဆါလီၤဘှံးအဃိန့ၣ် မၤစၢၤတၢ်စိကမီၤခဲလၢာ် လၢအိၣ်ဒီးနၤထိးယၤ, မၤဘျါယၤအုၣ်ခီၣ်ကစၢ်. အဃိန့ၣ် ဟါဒီးဆၢကတီၢ်နၣ်အံၤန့ၣ် ပကမၤလိသကိးဒၣ်လံာ်စီဆှံကိးဒၣ်သၢပတီၢ်. တၢတပတီၢ်န့ၣ် ပကဖးသကိး မးသဲ 8 တုၤလၢ 1 တုၤလၢ 4, ပဖးဒီးအဖံးရှဲလီၤ. ဘၣ်ဆၣ်ဖဲန့ၣ်တၢ်လၢယမၤန့ၢ်တၢ်ဂံၢ်တၢ်ဘါတဘျုးမံၤ လၢယ study ဝဲဒၣ်လံာ်စီဆှံတခါအံၤန့ၣ် ယမၤန့ၢ်ဒီးယသးခုန့ၣ် ဒီးယအဲၣ်ဒိးစ့ၢ်ကီးလၢပဝဲသ့ၣ်တဖၣ်စ့ၢ်ကီး ပကမၤန့ၢ်လီၤ. ကဲပကဖးသကိး ဒ်မ့ၢ်ဒၣ်တၢ်မၤလိကစၢ်ကလုၢ်ကထါအသိးန့ၣ်, တုၤအဟဲလီၤလၢကစၢၢ်လိၤန့ၣ်ဒီး, ပှၤဂီၢ်မုၢ်အါဂၤပိာ်ထီၣ်အခံလီၤ. ဒီးကွၢ်ကွၢ်, ပှၤဘၣ်တၢ်ဆါအၢတဂၤ ဟဲဆူအအိၣ်, ဒီးဘါအီၤ, ဒီးစံးဝဲဒၣ်, ကစၢ်ဧၢ, နသးမ့ၢ်အိၣ်ဒီး နမၤကဆှီထီၣ်ယၤသ့လီၤ. ဒီးယ့ၣ်ၡူးယူာ်ဃီၤဆူ, ဒီးထိးဘၣ်အီၤ, ဒီးစံးဝဲဒၣ်, ယသးအိၣ်, မ်နကဆှီထီၣ်က့ၤတက့ၢ်. ဒီးအတၢ်ဆါအၢန့ၣ် ကဆှီထီၣ်က့ၤဝဲတကီၢ်ခါလီၤ. ဒီးယ့ၣ်ၡူးစံးဘၣ်အီၤ, ပလီၢ်နသး, ဒ်သိးနသုတစံးဘၣ်ပှၤနီတဂၤတဂ့ၤန့ၣ်တက့ၢ်. မ့မ့ၢ်လဲၤဒုးနဲၣ်နသးလၢပှၤလုၢ်တၢ်အဒိၣ်တဂၤ, ဒီးမၤဘူၣ်တၢ်လၢစီၤမိၤၡ့မၤလိာ်လၢတၢ်အုၣ်အသးလၢအဝဲသ့ၣ်အဂီၢ်တက့ၢ်. တၢ်ဂ့ၢ်တၢတခါအံၤဒ်မ့ၢ်ဒၣ် ပှၤဆါအၢလၢအဟဲလၢယ့ၣ်ၡူး, ပှၤဆါအၢလၢအဟဲလၢယ့ၣ်ၡူးကမၤဘျါအီၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ တုၤပစံးပှၤဆါအၢန့ၣ် ဟးဒၣ်တၢ်သ့ မ်တၢ်တခါလၢအဝဲသ့ၣ်ဘၣ်ယိၣ်ဝဲဒၣ် ဒီးဘၣ်ပျံၤဝဲဒၣ်အဒိၣ်ကတၢၢ်န့ၣ်မ့ၢ်ဒၣ် ပှၤလဲၤကပာ်က့ၤကပာ်အီၤန့ၣ်လီၤ. အဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် မတၤမးတကနၣ်ဃုာ်အီၤဘၣ်. ဒီးပကထံၣ်ဘၣ်ပှၤဆါအၢတဂၤအံၤန့ၣ် အဝဲဒၣ်ဟဲချံးလီၤအသးလၢကစၢ်မဲာ်ညါ ဒီးတဲဒၣ်ဒ်လဲၣ်, ကစၢ်ဧၢ, နသးမ့ၢ်အိၣ်, ဒီးမၤကဆှီက့ၤယၤတက့ၢ်. မၤကဆှီက့ၤယၤသ့လီၤ. ဖဲတၢ်လၢပထံၣ်ဘၣ်အီၤတခါ ပှၤဆါအၢတဂၤအံၤ ဖဲပှၤထံၣ်အီၤဒ်သပှၢ်ကတၢၢ်လီၤ. ပှၤဂီၢ်မုၢ်သ့ၣ်တဖၣ်ဆိကနၣ်ဆိက့ၤကွၢ်ဒဲးလီၤ. ကနၣ်ဆိက့ၤကွၢ်ဒဲးလီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ်လၢလံာ်စီဆှံလီၢ်လံၤပူၤ 3 မိၤၡ့ 13 အဆၢဖိ 14 န့ၣ် ပှၤလၢတၢ်ဆူးတၢ်ဆါအၢအိၣ်လၢအလိၤန့ၣ် ပှၤဘၣ်ဟီထီၣ်ကွံာ်အီၤလၢပှၤအိၣ်တၢ်အဆူးတၢ်အချၢ, အဝဲသ့ၣ်ဘၣ်လဲၤအိၣ်လၢပှၢ်ပူၤ, ဘၣ်လဲၤအိၣ်ဝဲဒၣ်လၢတၢ်လီၢ်လၢပှၤတအိၣ်အလီၢ်, ဒီးဖဲအဝဲသ့ၣ်လဲၤအိၣ်တၢ်အလီၢ်န့ၣ် အထးခိၣ်န့ၣ်ဘၣ်ဃီထီၣ်ဒၣ်ဒ်လဲၣ်, ကိးသတြီထီၣ်ဒၣ်, ပတကဆှီဘၣ်, ပတကဆှီဘၣ်လီၤ. အဃိတနံၤညါအံၤ တၢ်ကိးလၢအဝဲသ့ၣ်ဘၣ်ကိး တၢ်ဘၣ်ဒိဘၣ်ထံးလၢအဝဲသ့ၣ်ဘၣ်လဲၤခီဖျိဝဲအံၤန့ၣ် သ့ၣ်ညါဝဲဒၣ်တူၢ်ဝဲတန့ၢ်လၢၤဘၣ်. တနံၤညါအံၤစ့ၢ်ကီးဝဲ ပကိးသတြီဒံးမးဖးအံၤလံတမ့ၢ်, ပကိးသတြီထီၣ်လၢတၢ်ဃူတၢ်ဖိးအဂီၢ်, ပကိးသတြီထီၣ်လၢတၢ်မုာ်တၢ်ခုၣ်အဂီၢ်, ပကိးသတြီထီၣ်ဝဲဒၣ် တုၤဒၣ်လဲာ်လၢပတူၢ်တပှဲၤလၢၤဘၣ်တမ့ၢ်. အဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ် တူၢ်ဝဲဒၣ်တၢ်ဆါအံၤတန့ၢ်လၢၤဘၣ်. ဒီးပမ့ၢ်စံးလၢအဖုၣ်န့ၣ် အဝဲဒၣ်လၢကမျၢၢ်သ့ၣ်တဖၣ်အကျါန့ၣ် အဝဲဒၣ်ဟဲဒီးတီလီၤကဒွံကျိာ်လၢယ့ၣ်ၡူးအမဲာ်ညါဒီးစံးဝဲဒၣ်, မၤကဆှီက့ၤယၤ, နသးမ့ၢ်အိၣ်ယၤဒီး ဘၣ်သ့ၣ်သ့ၣ် မ့မ့ၢ်နၤနၤယၤယၤအံၤ ပကတဲဒ်လဲၣ်, စိာ်ထီၣ်ကွံာ်ပှၤတဂၤအံၤလၢတၢ်ချၢ, အတၢ်ဆါကဘၣ်ကူဘၣ်ဂာ်သု. ကစၢ်ခရံာ်တစံးဝဲဒၣ်ဒ်န့ၣ်နီတထံၣ်ဘၣ်. ဒီးပှၤဆါအၢတဂၤအံၤန့ၣ် ကဟဲထိးနၤန့ၣ် အဝဲအစု မ့ၢ်တသ့ၣ်ညါတၢ်အကိၢ်ခုၣ်မ့ၢ်တသ့ၣ်ညါဝဲန့ၣ်, စီၤအထိးဘၣ်ယ့ၣ်ၡူး အတထိးဘၣ်ယ့ၣ်ၡူးလၢတမ့ၢ်ကသ့ၣ်ညါဝဲဘၣ်. စီၤပှၤတဂၤအံၤန့ၣ် အနီၢ်ကစၢ်ဒၣ်ဝဲလၢဘၣ်ညိကွံာ်အီၤ, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအမ့ၢ်ဝဲဒၣ်ပှၤတကဆှီဘၣ်အံၤ, ဒီးအဝဲဒၣ်ဘၣ်ကိးသတြီထီၣ်ဝဲဒၣ်လၢပတကဆှီဘၣ် ပတကဆှီဘၣ်လၢအတၢ်အိၣ်မူပူၤအံၤန့ၣ် အိၣ်မူနာ်က့အခီပညီအိၣ်ဒံးအီၤဧါ. စီၤတနံၤအံၤ ပှၤလၢဆိကမိၣ်လီၤသးအခီပညီတအိၣ်လၢၤဘၣ်, တၢ်အိၣ်မူန့ၣ်အိၣ်ဒၣ်သ့ၣ်လူၢ်လီၤ တၢ်မနုၤမးတလီၤဆီဘၣ်တဂၤအံၤန့ၣ်, အဝဲဒၣ် မုၢ်တနံၤ လၢအဝဲဒၣ်ဟဲထိၣ်ကဆှၣ်လီၤသးလၢကစၢ်ခရံာ်အမဲာ်ညါန့ၣ်, ဖဲန့ၣ်ယ့ၣ်ၡူး ပကထံၣ်ဘၣ်အီၤ ယူာ်ဃီၤအစုဒီး လံာ်စီဆှံတဲဒၣ်ဒ်လဲၣ်. ဒီးယ့ၣ်ၡူးယူာ်ဃီၤအစု, ဒီးတဲဝဲဒၣ်ဒ်အံၤ, ထိးဘၣ်အီၤ, ဒီးစံးဝဲဒၣ်, ယသးအိၣ်, မ်နကဆှီထီၣ်က့ၤတက့ၢ်. ကစၢ်ယ့ၣ်ၡူးခရံာ် သးအိၣ်ပှၤကိးဂၤဒဲး လၢအဝဲဒၣ် မ့မ့ၢ်ပှၤကညီတံၢ်နီၢ်န့ၣ် ပဘၣ်ကူဘၣ်ဂာ်သ့, ဘၣ်ဆၣ်ယ့ၣ်ၡူးထိးအီၤအံၤ အဝဲဒၣ်ကဆှီထီၣ်က့ၤဝဲဒၣ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် ပကစၢ်ယ့ၣ်ၡူးခရံာ် မ့ၢ်ကစၢ်တဂၤလၢအသးအိၣ်ပှၤအဃိန့ၣ် 1 ပ့းတရူး 5 တဲပှၤဒ်လဲၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အသးအိၣ်ပှၤလၢပဝဲသ့ၣ်တဖၣ် လၢအဟဲလၢအအိၣ်န့ၣ်လီၤ. တတဲဝဲဒၣ်ဒ်သိးလံာ်စီဆှံလီၢ်လံၤပူၤ ဖဲ 2 စီၤပၤ အဆၢဒိၣ် 5 န့ၣ်, လဲၤမ့ၢ်လဲၤစံၣ်လီၤနသးလၢထံကျိယဲၢ်ယၤဒံးနွံဘျီဝံၤလီၤ. အန့ၣ်နဘျါက့ၤတဟါ, တမၢစ့ၢ်ကီး ပှၤတဂၤအံၤန့ၣ် ကလဲၤထီၣ်က့ၤလီၤတမ့ၢ်တၢ်လၢအညီဘၣ်. စီၤတနံၤညါအံၤန့ၣ် နမ့ၢ်လဲၤလၢဝံအလံၤၡါ ဘၣ်သ့ၣ်နကဘၣ်လဲၤလၢထံကျိယၤဒံးအိၣ်ဒံး. ဘၣ်ဆၣ်တနံၤညါအံၤ နဟဲလၢယ့ၣ်ၡူးန့ၣ် တၢ်ခဲလၢာ်ဝံၤ, တၢ်လၢနကိးတတြီဘၣ်လၢနတၢ်မူဒီတစိၤ, တၢ်လၢတနံၤအံၤပှၤပာ်နၤလၢကရၢအချၢ, တနံၤအံၤပှၤလဲၤကပာ်က့ၤကပာ်နၤန့ၣ်, တနံၤညါအံၤ ယ့ၣ်ၡူးသးအိၣ်နၤဒီးယူာ်ဃီဆူဒီးထိးအီၤဒီးတဲဒၣ်လဲၣ်, မ်နကဆှီထီၣ်က့ၤတက့ၢ်. အဃိန့ၣ်တလိၣ်တစ့ၣ်ခၣ် ဒၣ်ယဲၣ် ယ့ၣ်ၡူးမ့ၢ်ကစၢ်တဂၤလၢ ဟဲလီၤလၢဟီၣ်ခိၣ်ချၢ လၢပဝဲသ့ၣ်တဖၣ် ပကကဆှီထီၣ်က့ၤ ဒီးပကဘျါက့ၤန့ၣ်လီၤ. ဘၣ်ဆၣ်အဝဲဒၣ်တချုးက့ၤန့ၣ် ယ့ၣ်ၡူးမၤလိာ်အီၤတၢ်မၤလိာ်ခံဘီန့ၣ်လီၤ. ဖဲပကထံၣ်ဘၣ်ဒၣ်တဲလဲၣ်, က့ၤ ဒီးပလီၢ်နသး, ဒ်သိးနသုတစံးဘၣ်ပှၤနီတဂၤလၢယမၤဘျါက့ၤနၤတဂ့ၤ. ယက study ဝဲဒၣ် လံာ်စီဆှံတဆၢဘျီ ယသ့ၣ်နီၣ်လီၤက့ၤပဝဲသ့ၣ်တဖၣ် တနံၤညါအံၤ ပမ့ၢ်သးမၤတၢ်တခါခါ ပကၠီၣ်ညၣ်ပသ့ၣ်, ပကၠီၣ်ညၣ်ပသ့ၣ်တကးဒံးဘၣ် လၢ Facebook မ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ, ဟဲ, ပကမၤသကိးတၢ်, ပကမၤသကိးတၢ်, ကစၢ်ယ့ၣ်ၡူးခရံာ်တဲလဲၣ်, တဲမတၤဘၣ်တဂ့ၤ. ဆိတနံၤညါအံၤ လီၤဆီလိာ်သး ပှၤဟီၣ်ခိၣ်ဖိသးလီမံၤလၤသးကပီၤ, ယ့ၣ်ၡူးအီၤ မ့ၢ်တၢ်လၢယွၤအလၤကပီၤကအိၣ်ဖျါအီၤ, တဘၣ်တဲတၢ်နီတမံၤလၢယမၤဘျါက့ၤနၤတဂ့ၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢ popularity လၢတၢ်မံၤဟူသၣ်ဖျါသ့ၣ်တဖၣ် ဒီးယ့ၣ်ၡူးအတၢ်လီၤဆီမ့ၢ်ဝဲဒၣ်ဒ်န့ၣ်လီၤ. အဃိန့ၣ် မဟါကအပူၤကွံာ်စှၤသီဖိလီၤ. ယကွၢ်ကွၢ်ဝဲဒၣ် phone message ဖိတခါဒီး ယ phone message န့ၣ် အနၣ်ရံၣ် 14 မံးနံးန့ၣ် ကတၢၢ်တီကနၣ်, ယအိးထီၣ်ကွၢ် YouTube ဒီးတန့ၢ်လၢၤ, message ဒီးတန့ၢ်လၢၤ, Facebook ဒီးတန့ၢ်လၢၤ, ယသုကွၢ်အမူဖိအမိၢ်ဒ်လဲၣ်ဒ်န့ၣ်လီၤ, ယသုကွၢ်ပျံၤတမံၤအစၢ်န့ၣ်ဒ်န့ၣ်လီၤ. ဆိန့ၣ်တၢ်လၢဟဲနုာ်လီၤလၢယပူၤ တနံၤညါအံၤ ပဝဲ တၢ်အိၣ်ဖှိၣ်ဖိသ့ၣ်တဖၣ် ပပာ်ကဖၢလၢပသးလၢဘၣ်မနုၤလဲၣ်, ပဘါဘၣ်ယွၤလၢ Zoom meeting ပူၤ, Facebook live stream, YouTube လီၤ. ဘၣ်ဆၣ်တဖျါဘဲၣ်တီၢ်ပူၤ ဟီၣ်ခိၣ်တၢ်ဘၣ်ထွဲလိာ်သးမ့ၢ်ကတၢၢ်န့ၣ် တနံၤညါအံၤ နသးမၤဒ်လဲၣ်. အဃိတနံၤညါအံၤ တၢ်အရ့ဒိၣ်ဒိၣ်နီၢ်မးလၢဟဲအိၣ်လၢကစၢ်ယွၤအမဲာ်ညါလီၤ. အိၣ်လၢကစၢ်ယွၤအမဲာ်ညါ ဟီၣ်ခိၣ်တၢ်သ့ၣ်တဖၣ်န့ၣ် တဖျါဘဲၣ်တီၢ်ပူၤလီၤနီၤ. ယမံးနံး 40 ညါ, မ့ၢ်ယက့ၤအိးထီၣ်ယ Facebook န့ၣ် တဘၣ်တန့ၢ်. စီၤတၢ်လၢယမၤလိန့ၢ်တၢ်တခါန့ၣ် တနံၤညါအံၤ မ့မ့ၢ်ကစၢ်ခရံာ်တၢ်မနုၤလဲၣ်, တဲဝဲဒၣ်က့ၤတဲမတၤမးလၢယမၤဘျါက့ၤနၤတဂ့ၤ. ကစၢ်ခရံာ်သ့ၣ်ညါဒၣ် အဝဲဒၣ်မ့ၢ်အတဲမ့ၢ်အတဲ ကစၢ်ခရံာ်အမံၤကဟူထီၣ်သါလီၤလီၤ. လီၤကဘၣ်ဟးမၤ ပှၤကကွဲအီၤလၢန့ၣ် ပှၤကကွဲအီၤလံစီၤ. ကစၢ်ခရံာ်န့ၣ် အဓိကဟဲလီၤလၢဟီၣ်ခိၣ်ချၢန့ၣ် ကမၤတၢ်ဘၣ်ကစၢ်ယွၤအသး, ဒီးအဝဲဒၣ်ကဟဲအုၣ်က့ၤခီၣ်က့ၤပှၤလီၤ. အ target လၢယွၤအဂီၢ်န့ၣ် အဝဲဒၣ် တဆီတလဲဒီး popularity ခံခါတခါ အဝဲတမၤဟးဂီၤတၢ်သိၣ်တၢ်သီပူၤ, ဒ်စီၤမိၤၡ့တၢ်သိၣ်တၢ်သီပူၤ လဲၤဒုးနဲၣ်နသးလၢပှၤလုၢ်တၢ်အဒိၣ်ဝံၤ, မၤတၢ်ဘူၣ်တၢ်ဘါဒ်သိးပှၤကိးဂၤဒဲးကသ့ၣ်ညါနတၢ်စံးဘျုးစံးဖှိၣ်လၢနမ့ၢ်ပှၤလၢအဘျါက့ၤလၢတၢ်ဆါအအုၣ်န့ၣ်တက့ၢ်. ကစၢ်ခရံာ်မၤလိာ်အီၤခံဘီလီၤ. အဃိန့ၣ် ယဖးကွၢ်လီၤ တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်သိၣ်လိပှၤလၢတနံၤညါအံၤ ပကဘျါက့ၤ အသးအိၣ်ပှၤ, ဘၣ်ဆၣ်တနံၤညါအံၤ တၢ်လၢအဝဲတဲဝဲဒၣ်န့ၣ်တၢ်မနုၤလဲၣ်, တဘၣ်ဟးတဲပှၤနီတဂၤတဂ့ၤ, တၢ်လၢနဘၣ်မၤန့ၣ်မၤ, ဒ်သိးတၢ်သိၣ်တၢ်သီအသိးမၤ, ဒီးဒုးသ့ၣ်ညါက့ၤပှၤလုၢ်တၢ်အဒိၣ်သ့ၣ်တဖၣ်လၢနဘျါက့ၤအံၤန့ၣ်တက့ၢ်. အအံၤမ့ၢ်ဝဲဒၣ် ကစၢ်ယွၤသးအိၣ်ပှၤကိးဂၤဒဲး. အဃိတနံၤညါအံၤ ပဝဲသ့ၣ်တဖၣ် လၢပဘၣ်ဆူးဘၣ်ဆါလၢနီၢ်သးလၢပကိးတသရီထီၣ်သ့ၣ်လံ အနံၣ်နံၣ်အလါလါ, ဒီးပဘၣ်လဲၤခီဖျိတ့ၢ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ အလီၢ်အိၣ်ဝဲဒၣ်လၢ ယ့ၣ်ၡူးသးအိၣ်လၢကမၤဘျါက့ၤ ပတၢ်တူၢ်ဘၣ်ခီၣ်ဘၣ်အံၤန့ၣ်လီၤ. အဃိန့ၣ် မ့ၢ်တၢ်ဂ့ၢ်တၢတခါလၢပထံၣ်ဘၣ်အီၤ လၢယ့ၣ်ၡူးအိၣ်မူလၢဟီၣ်ခိၣ်ချၢအခါန့ၣ် အဝဲမ့ၢ်ကစၢ်တဂၤလၢအမၤဘျါက့ၤဝဲဒၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အကျါန့ၣ် ပှၤဆါအၢသ့ၣ်တဖၣ်အံၤစ့ၢ်ကီး ဒိးန့ၢ်က့ၤတၢ်ထူၣ်ဖျဲးန့ၣ်လီၤ. ပကကွၢ်ဝဲဒၣ်ခံတီၤတတီၤဒီး ပကဖးသကိးစ့ၢ်ကီး ဒ်တၢ်မၤလိကစၢ်ကလုၢ်ကထါအသိးန့ၣ်တက့ၢ်. မးသဲအဆၢဒိၣ် 8 အဆၢဖိ 5 တုၤလၢ 13, ဖးသကိးတၢ်မၤလိကစၢ်ကလုၢ်ကထါလီၤန့ၣ် ဖးသၢ, ဒီးတုၤအလဲၤနုာ်လၢကပ့ၤရနီၣ်အပူၤဒီး, သုးဖိ 100 အခိၣ်တဂၤဟဲဆူအအိၣ်, ဒီးဃ့ကညးအီၤ, ဒီးစံးဝဲဒၣ်, ကစၢ်ဧၢ, ယဖိသၣ်တဂၤသံတခီပၤ, ဒီးဆိးကဲနးမး, ဒီးမံလီၤလၢဟံၣ်ပူၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယကဟဲမၤဘျါက့ၤအီၤလီၤ. ဒီးသုးဖိ 100 အခိၣ်န့ၣ် စံးဆၢအီၤ, ဒီးစံးဝဲဒၣ်, ကစၢ်ဧၢ, နဟဲနုာ်လၢယဟံၣ်ခိၣ်အဖီလာ်န့ၣ် ယတဂ့ၤတကြၢးဘၣ်. မ့မ့ၢ်ထဲနစံး, နကလုၢ်တဘီဒီး, ယဖိသၣ်ကဘျါက့ၤလီၤ. အဂ့ၢ်ဒ်အံၤ, ယဲဒၣ်အံၤ ယအိၣ်စ့ၢ်ကီးလၢတၢ်စိကမီၤအဖီလာ်ဒီး, ယအိၣ်ဒီးသုးဖိတဖၣ်လၢယဖီလာ်လီၤ. ဒီးယစံးဘၣ်အံၤတဂၤ, လဲၤ, ဒီးလဲၤဝဲလီၤ. ဒီးအဝဲတဂၤန့ၣ်, ဟဲ, ဒီးဟဲဝဲလီၤ. ယကုၢ်မၤတၢ်အံၤ, ဒီးမၤဝဲလီၤ. တုၤယ့ၣ်ၡူးနၢ်ဟူဒီး ကမၢကမၣ်ဝဲ, ဒီးစံးဘၣ်ပှၤလၢအပိာ်အခံတဖၣ်န့ၣ်, ယစံးဘၣ်တဲဘၣ်သုတီတီအံၤ, လၢအံၣ်စရ့လးဒၣ်လဲာ်အပူၤန့ၣ်, တၢ်နာ်ထဲအံၤယတထံၣ်ဘၣ်. ဒီးယစံးဘၣ်သု, ပှၤအါဂၤကဟဲလၢမုၢ်ထီၣ်, ဒီးလၢမုၢ်နုာ်, ဒီးကဆ့ၣ်နီၤဝဲဒီးစီၤအၤဘြၤဟၣ်, စီၤအံၤစဲး, ဒီးစီၤယၤကိာ်လၢမူခိၣ်အဘီအမုၢ်အပူၤလီၤ. မ့မ့ၢ်ဘီမုၢ်အဖိခွါတဖၣ် ကဘၣ်တၢ်ဟီထီၣ်ကွံာ်အီၤဆူတၢ်ခံးကျါလၢခိ, ဒီးတၢ်ဘၣ်ဟီၣ်ဘၣ်ယၢၤ, ဒီးမဲာ်အံၣ်တဃံးန့ၣ် ကအိၣ်ဝဲဖဲန့ၣ်လီၤ. ဒီးယ့ၣ်ၡူးစံးဘၣ်သုးဖိ 100 အခိၣ်တဂၤန့ၣ်, က့ၤက့ၤတက့ၢ်. ဒ်နနာ်တၢ်အသိးန့ၣ်, မ်တၢ်ကဲထီၣ်လိၣ်ထီၣ်လၢနဂီၢ်တက့ၢ်. ဒီးအဖိသၣ်ဘျါက့ၤတစုဃီဖဲန့ၣ်လီၤ. တၢ်ဂ့ၢ်ခံထံၣ်တထံၣ်မ့ၢ်ဒၣ်, ပှၤသုးဖိ 100 အခိၣ် ဟဲဃ့ကညးတၢ်လၢအပှၤသံတခီပၤအဂီၢ်န့ၣ်လီၤ. ပှၤသုးဖိ 100 အခိၣ် ဟဲဃ့ကညးတၢ်လၢအပျဲၢ်လၢအဘၣ်တၢ်သံတခီပၤန့ၣ်လီၤ. အဃိန့ၣ်တနံၤညါအံၤ ပှၤယူဒၤဖိန့ၣ် အဝဲသ့ၣ်ကွၢ်ပှၤရိမ့ၤဖိတလိၣ်ဘၣ်, ဒီးဆီဒၣ်တၢ် အဝဲသ့ၣ်တဖၣ် ရိမ့ၤအသုးန့ၣ် အဝဲသ့ၣ်တမၤဃုာ်ဝဲဒၣ်ဒီးအီၤဘၣ်. ဘၣ်ဆၣ်ပကထံၣ်ဘၣ်အံၤ သုးခိၣ်တဂၤ လၢမ့ၢ်ပှၤသုးဖိ 100 အခိၣ်တဂၤအံၤန့ၣ်, အဝဲဒၣ်မ့ၢ်ပှၤတဂၤလၢဟဲဒီးဒ်လံာ်စီဆှံပာ်ဖျါဝဲဒၣ်အသိးန့ၣ်, ဟဲဃ့ကညးအီၤဒီးစံးဝဲဒၣ်, ကစၢ်ဧၢ, ယဖိသၣ်တဂၤသံတခီပၤ, သုးဖိ သုးခိၣ်တဂၤအံၤအသုးဖိန့ၣ် သံတခီပၤ, ဒီးပမ့ၢ်ကွၢ်ဝဲဒၣ် မ့မ့ၢ်နၤယၤယၤ နၤနၤယၤယၤန့ၣ်, ပှၤသံတခီပၤန့ၣ် ပှၤကကူစါမီၤဧိၤ, သုးကသံၣ်သရၣ်သ့ၣ်တဖၣ်အိၣ်ဒၣ်, အဝဲသ့ၣ်ကသံၣ်ကသီမၤဂ့ၤဒံး, ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်သ့ၣ်ညါဝဲဒၣ် ယ့ၣ်ၡူးလီၤတံၢ်လီၤဆဲးန့ၣ်လီၤ. အဃိတနံၤအံၤပှၤသုးဖိ တဘၣ်ဆိကမိၣ်ထဲကအၢကီဂၤဒဲးတဂ့ၤ, သုးဖိလၢအသန့ၤသးဒ်အံၤ စၢ်ပထံၣ်ဘၣ်စ့ၢ်ကီးအီၤ လၢလံာ်စီဆှံအပူၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အစိၤမးတကးဘၣ်န့ၣ်, လၢလံာ်စီဆှံလီၢ်လံၤပူၤ, ဒ်သိးနီၢ်ရၤဃးန့ၣ်မ့ၢ်ပှၤတခီဘီမုၢ်ဖိမး မ့ၢ်ဝဲဒၣ်ပိာ်မုၣ်ဟးဂီၤ, ဒ်သိးနီၢ်ရူၤသးမ့ၢ်လီၤမၢ်ပှၤတခီဘီမုၢ်ဖိလီၤမၢ်န့ၣ် အမံၤအိၣ်ကွဲးမီၤသးလၢလံာ်စီဆှံပူၤန့ၣ်, စရီပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်လိၣ်ပာ်န့ၢ်ပာ်ကမၣ်ဒၣ် ပှၤတခီဘီမုၢ်ဖိဆိကမိၣ်သးလၢအပတီၢ်တတုၤသအီၣ်ဘၣ်ဒီး အဝဲသ့ၣ်တဖၣ်တအဲၣ်ဝဲကွံဝဲဘၣ်. ဖဲပကထံၣ်ဘၣ်ဝဲဒၣ် ဒ်သိးကစၢ်ခရံာ်အိၣ်ဖျဲၣ်အခါ ပှၤကူၣ်ဘၣ်ကူၣ်သ့လၢမုၢ်ထီၣ်သၢဂၤန့ၣ် တမ့ၢ်ဝဲဒၣ်ပှၤယူဒၤဖိနီတဂၤ, မ့ၢ်ဒၣ်ပှၤတခီဘီမုၢ်ဖိခဲလၢာ်စ့ၢ်ကီးန့ၣ်လီၤ. အဃိကစၢ်ခရံာ်စ့ၢ်ကီး အဝဲဒၣ်အတၢ်ဟဲလၢဟီၣ်ခိၣ်ချၢအံၤန့ၣ် ပမ့ၢ်ကွၢ်ဝဲဒၣ် C.S. Lewis တဲဝဲဒၣ်ဒ်လဲၣ်, ကစၢ်ခရံာ်ဟဲလီၤဒီးတူၢ်တၢ်လၢဟီၣ်ခိၣ်ချၢန့ၣ် တမ့ၢ်ပှၤတဂၤ ပှၤတဖုတၢ်အိၣ်ဖှိၣ်တခါအဂီၢ်ဘၣ်. ပှၤကိးဂၤဒဲးလၢအတူၢ်လိာ်အီၤအဂီၢ်န့ၣ် မ့ၢ်တၢ်ထူၣ်ဖျဲးလီၤ. အအံၤမ့ၢ်ဝဲဒၣ် ပကစၢ်ခရံာ်တၢ်ဟဲလၢဟီၣ်ခိၣ်ချၢ လၢမ့ၢ်ဒၣ်ပှၤကိးဂၤဒဲးလၢအတူၢ်လိာ်အီၤအဂီၢ်န့ၣ် မ့ၢ်တၢ်ထူၣ်ဖျဲးလီၤ. အဃိန့ၣ် သုးဖိ 100 အံၤအခိၣ်န့ၣ် အဝဲဒၣ်နာ်ဝဲဒၣ် လၢကစၢ်မၤဘျါအီၤသ့လီၤ. ဒီးကစၢ်ခရံာ်န့ၣ် အိၣ်ဒီးတၢ်ပာ်ကဲ အဝဲဒၣ်လဲၤဝဲဒၣ် လၢသုးဖိ 100 အံၤအခိၣ်, သုးဖိ 100 အံၤအတၢ်အိၣ်တၢ်ဆိးတၢ်လီၢ် ကစၢ်ခရံာ်လဲၤဝဲဒၣ်လီၤ. ဘၣ်ဆၣ်တနံၤအံၤ ပမ့ၢ်ကွၢ်တၢ်ဖျါသးလၢသုးခိၣ်တဂၤအံၤ ကတိၤတၢ်ရၢရၢဆၢဆၢ ဖျါသးဒ်န့ၣ်န့ၣ်လီၤ. နသးဟ့လၢယအိၣ်ဘၣ်မလဲၣ် ကစၢ်ဧၢ, နတၢ်မၤအါ နမ့ၢ်ကစၢ်ယွၤအဖိ ဒီးနမ့ၢ်ကစၢ်ယွၤဒီတဂၤညါ နသးဟ့ယီၢ်ယဟံၣ် လၢအပှဲၤဒီးတၢ်ဒဲးဘးအံၤဘၣ်မနုၤလဲၣ်. ဖျါသးလၢတအဲၣ်ဒိးတူၢ်လိာ်ကစၢ်ခရံာ်, ဒီးယဲနာ်က့ ဆိကမိၣ်တမ့ၢ်ဘၣ်တၢ်တခါအံၤမ့ၢ်တၢ်မနုၤလဲၣ်. လၢခံမး ပက့ၤကွၢ်က့ၤ တၢ်အိၣ်သးစိၤဆၢကတီၢ်တၢ်မၤသးဖဲန့ၣ်, တၢ်လၢပှၤယူဒၤဖိန့ၣ် တလဲၤလၢတခီဘီမုၢ်ဟံၣ်နီတဘျီ, အအံၤမ့ၢ်တၢ်အနီၢ်ကီၢ်တခါ အဝဲသ့ၣ်တလဲၤယီၢ်လီၤပှၤတခီဘီမုၢ်ဟံၣ် သုးဖိစိးပိာ်ဆိ. အဃိန့ၣ် သုးခိၣ်တဂၤအံၤသ့ၣ်ညါဝဲဒၣ် ကစၢ်ခရံာ်မ့ၢ်ဟဲယီၢ်န့ၣ် ကမ့ၢ်တၢ်လၢအထီဒါဝဲဒၣ် ယူဒၤတၢ်သိၣ်တၢ်သီဖးဒိၣ်ကဒီးတခါန့ၣ် ဃုာ်ဒီးဂၤန့ၣ် ပှၤပာ်ဒံးပာ်ကမၣ်ဃာ်အီၤ အါမးလံ ဃိတဲဘၣ်မလဲၣ်, ကစၢ်ဧၢ, တဘၣ်ဟဲနုာ်လၢယကရၢၢ်ပူၤတဂ့ၤ. ယဲမ့ၢ်ယက့ၤဒၣ်တၢ်အဒိတခါန့ၣ် နမ့ၢ်ကစၢ်ယွၤအဃိန့ၣ် ခါလီၤလၢနကလုၢ်တဘီလီၤ, တဲလီၤတၢ်ကလုၢ်တဘီလၢယပျဲၢ်အံၤန့ၣ် ဘျါက့ၤလံ, တလိၣ်နဟဲကွၢ်ဘၣ်. ယနာ်နၤထဲန့ၣ်ညါ. ဘၣ်မနုၤလဲၣ် ယဲယမ့ၢ်သုးခိၣ်လၢမ့ၢ်ပှၤ 100 အခိၣ်ဒၣ်လဲာ်, ယမ့ၢ်တဲယပျဲၢ်ဟဲ ဟဲခီၣ်က့ၤ ပအိၣ်ပဆံးဒံးခါန့ၣ် ပမူခိၣ်နၢ်, ကိးမုၢ်နၤဒဲးဟဲဘါယွၤလၢဟံၣ်န့ၣ်, ဒီးအဝဲမ့ၢ်ဟဲန့ၣ် အပျဲၢ်သ့ၣ်တဖၣ်ဟဲပိာ်ခံခံဂၤခံဂၤန့ၣ်, အဝဲသ့ၣ်န့ၣ် automatic လီၤ. အသုးခိၣ်မံထီၣ်ဝဲဒၣ်လၢဟံၣ်ဖီခိၣ်န့ၣ် အဝဲသ့ၣ်ခိးလၢကရၢၢ်မဲာ်ညါတဂၤ, ခိးလၢကရၢၢ်လီၢ်ခံတဂၤ, နဒိးအီၣ်တၢ်မနုၤမးတအီၣ် ဘၣ်ဝဲထဲကမ့ၢ်တၢ်အီၣ်တၢ်အီလၢမ့ၢ်အ့စ့ပာ်သၢတပၤ, ဘၣ်ဆၣ်အဝဲသ့ၣ်တဖၣ်ယထံၣ်ဘၣ်လၢ မ့မ့ၢ်လၢအသုးခိၣ်အဂီၢ်န့ၣ် အသးသမူဒၣ်လဲာ် မ့ၢ်ဘၣ်လံၤကလွဲၢ်, တထီၣ်ဟံၣ်ဖီခိၣ်နီတဘျီ နဃီဒီးနလဲၤပာ် နမ့ၢ်လဲၤပာ်ထံလီၤလၢကပၤဒုးအိၣ်ဝဲဒၣ်, မ့ၢ်ကဘၣ်ထီၣ်လၢတၢ်ဖီခိၣ်တဟဲထီၣ်ဝဲဘၣ်. အဃိန့ၣ်ယထံၣ်ဘၣ်ဝဲဒၣ် ပှၤသုးဖိသ့ၣ်တဖၣ်, အခဲအံၤစ့ၢ်ကီးတဲ ယမ့ၢ်တဲတဂၤန့ၣ်ဟဲ, ဟဲလီၤ. ယမ့ၢ်တဲတဂၤန့ၣ်လဲၤလဲၤလီၤ. ယၤလၢယမ့ၢ်ဟီၣ်ခိၣ်အသုးဖိတောင်မှ ယအိၣ်ဒီးယလၤယကပီၤထဲအံၤ, ယပျဲၢ်ယဘီၣ်မ့ၢ်ကနာ်ယၤထဲန့ၣ်, ကစၢ်ဧၢ, နသးဟဲမၤမနုၤလၢနကထီဒါဝဲဒၣ်ယူဒၤတၢ်သိၣ်တၢ်သီလဲၣ်. တဲလီၤနကလုၢ်တဘီလီၤ. ကစၢ်ခရံာ် မ်ပကထံၣ်ဘၣ်အတၢ်ဟဲတဘျီအံၤတဆူဘၣ်ကွၢ်, မ့ၢ်တထံၣ်ဘၣ်သုးဖိတဂၤအမဲာ်နာ်က့, ပကထံၣ်ဘၣ်ဒၣ်ဖဲမလဲၣ်, ယ့ၣ်ၡူးနၢ်ဟူ, ဒီးကမၢကမၣ်ဒီးစံးဘၣ်ပှၤလၢအပိာ်အခံတဖၣ်န့ၣ်, ယတထံၣ်ဘူးဒံးပှၤယူဒၤဖိလၢအနာ်တၢ်ထဲသိးသုးခိၣ်တဂၤအံၤနီတဂၤဘၣ်. အသုးဖိန့ၣ် ယတထံၣ်ဘူးအီၤနီတဘျီဘၣ်. နာ်က့အဝဲနာ်ဝဲလၢမလဲၣ်, အဆါခီပၤသံခီပၤကလံၤဖၠးအီၤန့ၣ်, ယမ့ၢ်တဲတဘျီဘျါက့ၤလီၤ. အဃိန့ၣ်ပထံၣ်ဘၣ်ကစၢ်ခရံာ်တဲဝဲဒၣ်ဒ်လဲၣ် တၢ်နာ်ထဲအံၤတထံၣ်ဘၣ်, ဒီးယစံးဘၣ်သု, ပှၤအါဂၤဟဲလၢမုၢ်ထီၣ်, အခီပညီန့ၣ် တယဲပှၤဃုထၢဖိလၢမ့ၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ်, ယဲယကစံၣ်တဲၤတဲလီၤတၢ်ဒီး တဟ့ၣ်ယၤအခွဲး, ဒီးတတုၤလိာ်ယၤဒ်အမ့ၢ်ခရံာ်ဘၣ်. ဘၣ်ဆၣ်ပှၤတခီဘီမုၢ်ဖိသ့ၣ်တဖၣ်န့ၣ် နကွၢ်အခံဟဲဆ့ၣ်နီၤဝဲဒၣ်လၢတၢ်မနုၤလဲၣ်, လၢမူခိၣ်အသရဲးခီၣ်ထံးလံ. မ့မ့ၢ်မူခိၣ်ဘီမုၢ်ဖိသ့ၣ်တဖၣ်န့ၣ်ဘၣ်မနုၤလဲၣ်, တုၤခဲအံၤထံၣ်န့ၣ် အတၢ်နာ်ကဒံကဒါလၢဖီခိၣ်တုၤခဲအံၤထံၣ်လီၤ. ပှၤအံၣ်စရ့လးဖိန့ၣ် တတုၤလိာ်ကစၢ်ခရံာ်ဒ်အမ့ၢ်မ့ၣ်ၡံအၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်တချုးက့ၤထီၣ်ဝဲဒၣ်တဲလဲၣ်, ယ့ၣ်ၡူးစံးဘၣ်ပှၤသုးဖိ 100 အခိၣ်တဂၤန့ၣ် ယဆိကမိၣ်ကတိၤစိထီၣ်သးလီၤ. ကတိၤစိထီၣ်သးလီၤ တဲဒၣ်ဒ်လဲၣ်, ဒ်နနာ်တၢ်အသိးန့ၣ်, မ်တၢ်ကဲထီၣ်လိၣ်ထီၣ်လၢနဂီၢ်တက့ၢ်. ဒ်နနာ်တၢ်အသိးန့ၣ်, မ်တၢ်ကဲထီၣ်လိၣ်ထီၣ်လၢနဂီၢ်န့ၣ်တက့ၢ်. အဃိတနံၤညါအံၤန့ၣ် မ့ၢ်တၢ်တခါလၢပမၤလိန့ၢ်တၢ်, ပဖိသ့ၣ်တဖၣ်မ့ၢ်အိၣ်ဖျဲၣ်ဆၢက့ၤ, ပဝဲသရၣ်သမါသ့ၣ်တဖၣ် တနီၤဘၣ်ကွၢ်သၢဂၤ, တနီၤကွၢ်ယဲၢ်ဂၤ, တနီၤကဘၣ်မ့ၢ်နွံဂၤ. ကစၢ်ခရံာ်မးတထံၣ်ပှၤဆါတဂၤအမဲာ်အမ့ၢ်မၤသးဒ်လဲၣ်, တထံၣ်အီၤဘၣ်. ဘၣ်ဆၣ်တနံၤအံၤတုၤတၢ်နာ်ဆီလီၤအသးန့ၣ်, အဝဲဒၣ်ဘါထုကဖၣ်ဝဲဒၣ်, ဒီးပကထံၣ်ဘၣ်လၢတၢ်မနုၤလဲၣ်, ပှၤဆါတဂၤအံၤ လံာ်စီဆှံတဲဒၣ်ဒ်လဲၣ်, ဒီးအဖိသၣ်ဘျါက့ၤတစုဃီဖဲန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ခရံာ်မး, အဝဲဒၣ်မ့ၢ်ပှၤလၢသူၣ်အိၣ်သးအိၣ်ထဲပှၤဆါအၢတမ့ၢ်ဘၣ်, ထဲပှၤယူဒၤဖိတမ့ၢ်ဘၣ်, ပှၤတခီဘီမုၢ်ဖိမးသုးဖိ, သုးဖိမးတဒုးနုာ်အီၤလၢအကရၢၢ်ပူၤဘၣ်, ထဲတၢ်နာ်အိၣ်န့ၣ်ကစၢ်ယွၤ, အဃိန့ၣ်ကစၢ်ခရံာ်တဲဒၣ်လဲၣ်, စူၢ်က့ၤနာ်က့ၤယၤ, ဒီးစူၢ်က့ၤနာ်က့ၤယွၤတက့ၢ်. အဃိတနံၤအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အံၤ, ယ့ၣ်ၡူးသးအိၣ်ပှၤ, အဝဲဒၣ်လဲၤဝဲဒၣ် ဒ်နသးလီအသိး ပုံစံဒ်လဲၣ်, ဘၣ်ဆၣ်နတၢ်နာ်မ့ၢ်အိၣ်န့ၣ် အဝဲမၤဝဲသ့. အဃိတနံၤညါအံၤပဝဲသ့ၣ်တဖၣ် မ့ၢ်တၢ်မၤလိဖးဒိၣ်လၢတနံၤညါအံၤ ပှၤသုးဖိ 100 အခိၣ်တဂၤလၢအဝဲဒၣ်တဲဝဲဒၣ်, ထဲခါလီၤလီၤနကလုၢ်တဘီလီၤ. တလိၣ်နဟဲထီဒါယူဒၤအတၢ်သိၣ်တၢ်သီဘၣ်, ယနာ်နၤထဲန့ၣ်ယၤ, ဒီးပကထံၣ်ဘၣ်လၢအပျဲၢ်တဂၤအံၤ ဘျါက့ၤဝဲဒၣ်လၢ ယဆိကမိၣ်ဂဲၤဆၢထၢၣ်, ဒီးဟးမၤက့ၤသုးဖိတၢ်ဖံးတၢ်မၤကဲဝဲဒၣ်စ့ၢ်ကီးလၢကလံၤဖၠးအီၤန့ၣ်လီၤ. တၢ်လၢပှၤကလံၤဖၠးအီၤတဂၤန့ၣ် အဝဲဒၣ် within 24 minutes လီၤ. အ 24 hour န့ၣ် တသီန့ၣ် အခီပညီန့ၣ် ပထံၣ်ဘၣ်ဒ်သိးပဖံ ပဖံပခ့ပညါဘဲဟဲဘါမီယွၤတနံၤ ပထံၣ်ဘၣ်တနံၤန့ၣ် ဟဲက့ၤပဘါယွၤမုၢ်ဆါခီတၢ်ဘါဝံၤလီၤ ပအီၣ်ခီဆွဲအသးနီၤ တဘျီန့ၣ်ဂၤပအီၣ်ခီဆွဲ ပအီၣ်ခီဆွဲဒီးတနီၤခီဆွဲလၢတၢ်မူးမံကီၢ်သးယဲဒၣ် ယဲက့ၤစံးလီၤယသး အဘျီတဲအဖံဘဲ အဖံဘဲပှၤဃီတန့ၢ်လၢၤဘၣ် အီဒီးသုကီၢ်တပၢၢ်ထီၣ် ကီၢ်ထါပၢၢ်လီၤ တမ့ၢ်ဘၣ်အခးသဘှဲထီၣ် ယအခးသဘှဲထီၣ်အဆံးတပျၢ် ဆှၢလဲၤတုၤလၢတၢ်ဆါဟံၣ် တနီၤသးဒံးဘၣ်နီၤ ဖဲန့ၣ်န့ၣ် ကသံၣ်သရၣ်သ့ၣ်တဖၣ် တဲဝဲဒၣ် စိုးရိမ်စရာနှစ်ခုရှိတယ်။ သွေးကြောလည်းပေါက်နိုင်တယ်၊ သွေးလည်းခဲနိုင်တယ်။ ဒါပေမဲ့ မပူနဲ့တဲ့၊ အချိန်မီသေးတယ်ဆိုတော့ ဒီးမၤက့ၤယထးထံၣ်ကဒီးပညါ လၢမ့ၢ်ဒၣ်သရၣ်မုၣ် Apple 2 အမိၢ်န့ၣ် မ့ၢ်ပှၤပိာ်မုၣ်န့ၣ် ယလဲၤဘါယွၤတၢ်ဆါအံၤန့ၣ် တဘျီဘျီယဆိကမိၣ်ယသးလဲၤဘါယွၤတဂၤ ဘၣ်ဆၣ်ယဟဲက့ၤန့ၣ် တဘျီဘျီ ကဲမးလၢ နလဲၤအိၣ်သကိးဝဲလၢနသ့ၣ်ညါကီၢ်န့ၣ် သရၣ်ဟဲဘါ နလဲၤအိၣ်ဘၣ်ဃီ နဃၣ်သ့ၣ်ဟဲဘါယွၤ ဟဲအိၣ်လၢထဲသ့ၣ်ညါလီၤ. အဃိသတးတဘျီယဆ့စါအံၤတၢ်တခါလီၤ. တၢ်တခါမ့ၢ်သ့ပဘၣ်လဲၤဟးလၢတၢ်ဆါဟံၣ်ဂၤ ပဘၣ်လဲၤဟးဆါကွၢ် အိၣ်ဒီးထဲပှၤလိၣ်ဘၣ်ဝဲဒၣ်တၢ်ထုကဖၣ်လၢကဘျါက့ၤကိးဂၤဒဲးလီၤ. တမ့ၢ်လၢကစၢ်ခရံာ်စ့ၢ်ကီးစ့ၢ်ကီးလီၤ. အဃိန့ၣ် ယလဲၤဘါစၢၤ ပညါတဂၤအဝံၤလီၤ ယဟဲက့ၤထီၣ်ဘျီ တမံဘၣ်တဂၤယထံၣ်ဘူး အဘျီနလဲၤကတိၤတၢ်ကတိၤတၢ်ဃၢ အခီပညီကလံၤန့ၣ်သီၣ်ပျ့တဝဲတဝဲကံန့ၣ် ကလံၤလံၤမၤတံာ်တာ်လီၤ. မၤထုကဖၣ်လီၤ. ပှၤလဲၤစိာ်ထီစိာ်လီၤလၢတၢ်ဆါဟံၣ် အခဲအံၤကတိၤတၢ်ရှဲထီၣ်ဖးဒိၣ် အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်နီၤ ကစၢ်ယွၤကတဲာ်ကတီၤ တုၤပှၤတဂၤသးပ့ၤနီၣ်သး သုးဖိတလိၣ်ခဲမ့ၢ်ခဲန့ၣ်ကိးညါဒံး ဘၣ်ဆၣ်တုၤလၢအပာ်ဘျီန့ၣ် လွံၢ်သီယဲၢ်သီသးပ့ၤနီၣ်သးတုၤလီၤလၢအဝဲဒၣ်သံထံၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ပှၤတဂၤလၢအဘၣ်ဝဲဒၣ် တၢ်ဆါသံတခီပၤန့ၣ် ကနီၣ်ထီၣ်က့ၤသးန့ၣ် မ့ၢ်တၢ်လၢအကီလီၤ. ဘၣ်ဆၣ်အခဲအံၤ 124 နၣ်ရံၣ် အဝဲဟဲကိးဝဲခါလၢဘၣ်သ့ၣ်သ့ၣ် 24 နၣ်ရံၣ်တကးတကးတကးလၢတဲတဘၣ်. ဘၣ်ဆၣ်ဖဲကစၢ်ခရံာ်တဲလဲၣ် ဒ်နနာ်တၢ်အသိး ကကဲထီၣ်ဝဲဒၣ်ဒီး ဘျါက့ၤဝဲတကီၢ်ခါန့ၣ်လီၤ. အဃိန့ၣ်ပထံၣ်ဘၣ် ယ့ၣ်ၡူးအစိၤန့ၣ် ပှၤဆါလၢနီၢ်ကစၢ်တလၢလၢယ့ၣ်ၡူးမၤဘျါက့ၤဝဲတန့ၢ်ဘၣ် ဒီးဘၣ်က့ၤဆူက့ၤခီၣ်တိၣ်နီတဂၤဘၣ်န့ၣ်လီၤ. အအံၤမ့ၢ်တၢ်လၢကစၢ်ခရံာ်အိၣ်မူခါ တၢ်မၤလၢအမၤဝဲတခါန့ၣ်လီၤ. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ် လၢပဝဲသ့ၣ်တဖၣ် တဟါညါပကဟံးန့ၢ်သကိးလၢယ့ၣ်ၡူးမၤဘျါယၤ လၢအမ့ၢ်ဒၣ်လံာ်စီဆှံဖဲဒၣ် မးသဲအဆၢဒိၣ် 8 အဆၢဖိ 14, 15 အခါဒ်ခံဆၢလီၤ. ဖးကွၢ်တဲတၢ်ဒ်လဲၣ်. ဒီးယ့ၣ်ၡူးလဲၤနုာ်ဝဲဆူစီၤပ့းတရူးအဟံၣ်ပူၤ, ဒီးထံၣ်စီၤပ့းတရူးအမံၤပှၢ်ပိာ်မုၣ်မံလီၤ, ဒီးညၣ်ဂိၢ်ဝဲလီၤ. ဒီးထိးဘၣ်ဝဲအစု, ဒီးတၢ်ညၣ်ဂိၢ်န့ၣ် ဟးထီၣ်ကွံာ်လၢအလိၤ, ဒီးအဝဲဒၣ်ဂဲၤဆၢထၢၣ် မၤအခ့အပှၤအတၢ်မၤလၢအဂီၢ်လီၤ. ကဲ, တနံၤညါအံၤ လံာ်စီဆှံမ့ၢ် အဝဲဒၣ်မ့ၢ်ကွဲးဒၣ်ပကိးလၢ extra အဝဲဒၣ်ဖဲပကထံၣ်ဘၣ်ဝဲဒၣ် စီၤပ့းတရူးအမံၤပှၢ်လၢဘၣ်တၢ်ညၣ်ဂိၢ်တၢ်ဆါန့ၣ်လီၤ. ယဆိတၢ်ညၣ်ဂိၢ်တၢ်ဆါန့ၣ်အိၣ်လၢပစိၤလၢ်ဘၣ်, ဘၣ်မ့ၢ်အိၣ်လၢလံာ်စီဆှံအသီပူၤဒဲးကး လၢယ့ၣ်ၡူးအစိၤဒဲးကး တၢ်ညၣ်ဂိၢ်တၢ်ဆါန့ၣ်အိၣ်ဝဲဒၣ်န့ၣ်လီၤ. တၢ်လၢမူကပှၤတလိၤတကဆှီန့ၣ် အဝဲပှၤတတြီစရီဘၣ်အရှဲလီၤ. ဒီးပှၤသံတခီပၤန့ၣ် မ့တမ့ၢ်ပှၤဟဲယီၢ်နၤန့ၣ်တဘျါ အအံၤတခါပိာ်မုၣ်နၤဧၢ, တုၤလၢပိာ်မုၣ်ဘျီန့ၣ် ပှၤပာ်နၤလၢနီၣ်ဂံၢ်ခံ, ပိာ်မုၣ်န့ၣ် ပှၤပာ်လၢ ဒုတိယဦးစားပေး လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် စီၤပ့းတရူးအမံၤပှၢ်, စီၤပ့းတရူးအမိၢ်သၢ အိၣ်တဆူၣ်ဘၣ်အံၤန့ၣ် ကစၢ်ယ့ၣ်ၡူးခရံာ်လဲၤထီၣ်လၢအဝဲဒၣ်အဟံၣ်ပူၤ တၢ်အိၣ်တဆူၣ်န့ၣ် နအိၣ်တဆူၣ်နၤကကဲဧါ. ဖဲန့ၣ်ကစၢ်ခရံာ်လဲၤဒီးထံၣ်ဝဲဒၣ်လၢမံနီၤဝဲဒၣ်လၢလီၢ်မံခိၣ် ခီဖျိလၢတၢ်ဆူးတၢ်ဆါနးနးကလဲာ်ဘၣ်အီၤ ဂဲၤဆၢထၢၣ်ထီၣ်တကဲဘၣ် တၢ်ညၣ်ဂိၢ်တၢ်ဆါဘၣ်အီၤန့ၣ်လီၤ. ဖဲပကထံၣ်ဘၣ်လၢတၢ်မနုၤလဲၣ်, ကစၢ်ယ့ၣ်ၡူးခရံာ်လဲၤ, ဒီးပကထံၣ်ဘၣ်ဝဲဒၣ် တၢ်ဖံးတခါကစၢ်ယ့ၣ်ၡူးခရံာ်မၤဘျါက့ၤအီၤန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဒီးထိးဘၣ်ဝဲအစု, ဒီးတၢ်ညၣ်ဂိၢ်န့ၣ် ဟးထီၣ်ကွံာ်လၢအလိၤ, ဒီးအဝဲဒၣ်ဂဲၤဆၢထၢၣ် မၤအခ့အပှၤအတၢ်မၤလၢအဂီၢ်လီၤ. တၢ်လီၢ်လၢယ့ၣ်ၡူးတုၤလီၢ် မ့ၢ်တၢ်လီၢ်လၢပှၤဂဲၤဆၢထၢၣ်ကိးဂၤဒဲးအဂီၢ်န့ၣ်လီၤ. မ့ၢ်တၢ်လီၢ်လၢပှၤမၤအခ့အပှၤအတၢ်မၤအဂီၢ်န့ၣ်လီၤ. အဃိတနံၤညါအံၤ ပထံၣ်ဘၣ်ဝဲဒၣ်တၢ်ညၣ်ဂိၢ် လၢတနံၤညါအံၤ ပှၤကူစါအီၤ, ပှၤပမ့ၢ်ဘၣ်တၢ်ညၣ်ဂိၢ်ဒီး အလၢအိၣ်နီၢ်ကီၢ်ကွံနံၤနၤဧၢ, အဃိန့ၣ် ပှၤအိၣ်ကွံနံၤဘျဲအိၣ်ညါ ပှၤအိၣ်လၢလၢၢ်ဒိၣ်တပၤ, အမ့ၢ်တဲကွံနံၤအယၤသးခံထံၣ်ခၣ်စးဘၣ်ဒီးခးပံနီၤ, အဃိန့ၣ် ပှၤဆဲးသ့နၤကသံၣ်ဖီလာ်န့ၣ် နခံနဟးထီၣ်တသ့လၢၤနီၤ, ဆိုတော့ ပဘၣ်ဘူးတၢ်ညၣ်ဂိၢ်ပသ့ၣ်ညါလီၤ. ဘၣ်ဆၣ်တနံၤညါအံၤ ပှၤလၢအဘၣ်တၢ်ညၣ်ဂိၢ်တၢ်ဆါသ့ၣ်တဖၣ်အံၤအဂီၢ်စ့ၢ်ကီး ယ့ၣ်ၡူးလဲၤဒီးတၢ်မနုၤလဲၣ်, ထိးအီၤဒီးအဝဲဒၣ်ဂဲၤဆၢထၢၣ်မၤတၢ်က့တၢ်ပှၤတဘျီဃီလီၤ. တၢ်တခါအံၤမ့ၢ်တၢ်လၢအမၤအသး ဖိသၣ်တဂၤဘၣ်ပသ့တၢ်ညၣ်ဂိၢ်န့ၣ် ကတိၤတၢ်ယီၢ်မံယီၢ်မါလၢာ်စီ ဘၣ်ဒီးသရၣ်ဧၢ နဘါဘါထုကဖၣ်ဒ် ပလဲၤထီၣ်တၢ်ဆါအံၤတိၢ်တိၢ်ဘၣ်, အပၢ်လဲၤဒီးတဲပကဘါထုကဖၣ်ဒ် ကစၢ်ယွၤမၤတၢ်လီၤလး, ဘါထုကဖၣ်ဖိသၣ်ဂဲၤဆၢထၢၣ်မ့ၢ်ဒီးအပၢ်တဘျီဃီ, အဃိန့ၣ် ပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤမ့ၢ်တၢ်လၢအမၤအသး, ဒီးပကစၢ်ခရံာ်န့ၣ် ဒ်အမ့ၢ်ပှၤလၢအမၤဘျါက့ၤတၢ်အသိးန့ၣ် အဝဲဒၣ်အိၣ်ဒီး ကစၢ်တဂၤလၢတၢ်သးအိၣ် ဖိလံၤသ့ၣ်တဖၣ်လၢဘၣ်ဆူးဘၣ်ဆါ လၢအိၣ်ဒီးတၢ်ဆူးတၢ်ဆါအကလုာ်ကလုာ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်ဖဲကစၢ်ခရံာ်အိၣ်မူဒံးအခါန့ၣ် ပှၤဆါတအိၣ်စိၤ ပှၤဆါအိၣ်ပှီၤ, ဘၣ်ဆၣ်ပှၤဆါလၢအဘျါက့ၤသ့ၣ်တဖၣ်န့ၣ် ပကဖးကွၢ်ဝဲဒၣ်ဖဲအံၤ ဖဲ 16 ဒီး 17 န့ၣ် ဒီးတုၤမုၢ်ဟါလီၤဒီး ပှၤဟဲစိာ်ပှၤလၢတၢ်နါအိၣ်လၢအလိၤအါဂၤဆူအအိၣ်လီၤ. တမ့ၢ်တကးဂၤဘၣ်. ဒီးအဝဲဒၣ်ဟီထီၣ်ကွံာ်သးတဖၣ်န့ၣ်လၢအကလုၢ်တဘီ, ဒီးမၤဘျါက့ၤကယဲၢ်ပှၤလၢအမၤတကဲဘၣ်တဖၣ်န့ၣ်ခဲလၢာ်လီၤ. တနံၤညါအံၤ ကစၢ်ခရံာ် အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, ပမ့ၢ်ကွၢ်ဖဲ 2 မိၤၡ့, ဖဲပကထံၣ်ဘၣ်လံာ်စီဆှံတတီၤ ဖဲ 2 မိၤၡ့အပူၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီး, ဖဲန့ၣ် ပကထံၣ်ဘၣ် 2 မိၤၡ့အဆၢဒိၣ် 24 ဆၢဖိ 25 ဖဲပထံၣ်ဘၣ်လဲၣ်, ဒီးမၤယွၤသုကစၢ်အတၢ်တက့ၢ်. ကဆိၣ်ဂ့ၤသုကိၣ်ဒီးသုထံလီၤ. ဒီးကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. တၢ်ဟုးတဟးဂီၤဘၣ်, တၢ်တူၢ်ဖိတအိၣ်ဘၣ်လၢနကိာ်ပူၤနီတမံၤဘၣ်. နနံၤနသီအတၢ်ဂံၢ် ကမၤပှဲၤထီၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်ကဒီးလၢလံာ်စီဆှံ ပကထံၣ်ဘၣ်လံာ်စီဆှံတဘျုးတီၤ, လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၤဘျါက့ၤတၢ် အိၣ်ဝဲဒၣ်တဘျုးတီၤ ဖဲအံၤစ့ၢ်ကီးလၢပကထံၣ်ဘၣ်အီၤ လၢလံာ်စီဆှံပူၤအိၣ်ဒံးဝဲဒၣ်အါတီၤ. အဃိန့ၣ် ပကထံၣ်ကဒီးဝဲဒၣ် လၢပကွၢ်လၢလံာ်စီဆှံပူၤ လံာ်စီဆှံလၢ လံာ် 1 မိၤၡ့အပူၤစ့ၢ်ကီး ပထံၣ်ဝဲဘၣ်, လံာ် 1 မိၤၡ့အပူၤစ့ၢ်ကီးအိၣ်ဝဲဒၣ်, ဒီးတကးဒံးဘၣ် ပမ့ၢ်ကွၢ်ဝဲဒၣ်ဖဲထါစံးထီၣ်ပတြၢၤ 103, ထါစံးထီၣ်ပတြၢၤ 103 အဆၢဖိ 3 န့ၣ် ပဝဲသ့ၣ်တဖၣ် ပရူးဘၣ်ကိးဂၤဒဲးဒီး မ့ၢ်လံာ်စီဆှံတဆၢလၢပရူးအီၤထီဘိ လၢပဝဲသ့ၣ်တဖၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤတမ့ၢ်. အဃိန့ၣ် တနံၤညါအံၤ ဖဲတဲဒၣ်လၢ ထါစံးထီၣ်ပတြၢၤ 103 အဆၢဖိ 3 န့ၣ်တဲလဲၣ်, မ့ၢ်ပှၤလၢအပျၢ်နတၢ်သရူး နတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ဆူးတၢ်ဆါဒုးဘၣ်ပှၤကိးဂၤဒဲးလီၤ. ဒီးပှၤလၢအဘၣ်ဆူးဘၣ်ဆါသ့ၣ်တဖၣ်ကိးဂၤဒဲးအဲၣ်ဒိးဘျါလီၤ. ဒီးယ့ၣ်ၡူးစ့ၢ်ကီး အဝဲဒၣ်တူၢ်တၢ်လၢပဂီၢ်ခံန့ၣ် ပမ့ၢ်ကွၢ်ဝဲဒၣ်ဖဲမးသဲအဆၢဒိၣ် 8 ဒ်သိးမုၢ်ကပဒ့ခွါ အဝဲဒၣ်ဖးဝဲဒၣ် ပကထံၣ်ဘၣ်ဝဲဒၣ်ဖဲ ယၡါယၤအဆၢဒိၣ် 53 အဆၢဖိ 4 န့ၣ် တဲဝဲဒၣ်လဲၣ်, ကစၢ်ဒၣ်ဝဲဟံးန့ၢ် ပတၢ်ဆိးက့မံနီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 8 အဆၢဖိ 17 စ့ၢ်ကီးဖျါဝဲဒၣ်န့ၣ်လီၤ. ဒ်ဝံယၡါယၤအကလုၢ်ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ် အဝဲဒၣ်အကစၢ်ဒၣ်ဝဲ ဟံးန့ၢ်ပတၢ်ဆိးက့မံနီၤ, ဒီးစိာ်ပတၢ်ဆူးတၢ်ဆါလီၤ. အဝဲဒၣ်တၢ်ဆိးက့မံနီၤန့ၣ် စိာ်ဝဲဒၣ်ခဲလၢာ်ခဲဆ့, ဒီးအဝဲဒၣ်စိာ်ကွံာ်ပတၢ်ဆူးတၢ်ဆါသ့ၣ်တဖၣ်ခဲလၢာ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဝဲလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ယွၤအတၢ်အၢၣ်လီၤအိၣ်ဝဲဒၣ်လၢလၢပှဲၤပှဲၤ လၢအဝဲမ့ၢ်ကစၢ်လၢမၤဘျါက့ၤတၢ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤပှၤတနီၤနီၤ တၢ်သံကွၢ်ကဟဲအိၣ်ထီၣ်လီၤ. မ့ၢ်စံးဒ်န့ၣ် ဘၣ်မနုၤအဃိ ပဒီပုၢ်ဝဲၢ်တနီၤနီၤ ပဘါထုကဖၣ်ဒီးတဘျါလဲၣ်. တၢ်အံၤသ့ၣ်တဖၣ်စ့ၢ်ကီး ဘၣ်သ့ၣ်သ့ၣ်ကဟဲထီၣ်ဝဲဒၣ် လၢပဆိကမိၣ်အပူၤလီၤ. ပတပာ်တ့ၢ်ဘၣ်, ပကဃုဒၣ် ဒ်လံာ်စီဆှံအိၣ်ဝဲဒၣ်အသိးန့ၣ်လီၤ. ပဝဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒီးတဘျါက့ၤသ့ၣ်တဖၣ်ဒ်သ့ၣ်တဖၣ်န့ၣ် ပကကွၢ်ဝဲဒၣ်ဖဲဖံလံးပံး အဆၢဒိၣ် 1 အဆၢဖိ 29 န့ၣ်, ဖံလံးပံးအဆၢဒိၣ် 1 အဆၢဖိ 29 န့ၣ် ပကထံၣ်ဘၣ်လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢအကလုၢ်ကထါဒ်လဲၣ်. ပကထံၣ်ဘၣ် 1:29 န့ၣ်တဲဒ်လဲၣ်. အဂ့ၢ်ဒ်အံၤ, ဖံလံးပံး 1:29, အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်. မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. မ့ၢ်စံးဒ်န့ၣ် ပဘၣ်လဲၤခီဖျိတၢ်အံၤ မ့ၢ်ဝဲဒၣ်လၢပကမၤလိတၢ်လၢပကစၢ်ခရံာ်အအိၣ်လၢတၢ်ဂ့ၢ်အံၤန့ၣ်လီၤ. ဆိုတော့ တနံၤညါအံၤ ပှၤမ့ၢ်တဲဝဲဒၣ် migraine ခိၣ်သးဃံဆါတၢ်ဆူးတၢ်ဆါန့ၣ်, ပှၤမ့ၢ်တဲဝဲဒၣ် ပှၤတနီၤနီၤအခိၣ်သးဃံဆါ ဒ်သိးမၤဂ့ၤ ပလဲၤထံၣ်ဒီပုၢ်ဝဲၢ်မုၣ်တဂၤတဲဒၣ် တၢ်လၢအိၣ်လၢစ့ၣ်ကပူၤခါန့ၣ်, သးမ့ၢ်အိၣ်ဝဲဒၣ်စ့ၣ်ကပူၤကသံၣ်ကသီ သးခိၣ်သးဃံဆါဘျါ ဘၣ်ဆၣ်သးက့ၤတုၤလၢကီၢ်ပယီၤကသံၣ်ကသီဒိၣ် သးခိၣ်သးဃံဆါဒီး ဆှီကူဆါတန့ၢ်ဘၣ်. ဖဲန့ၣ်ယတဲအီၤ မ့မ့ၢ်နတဲတၢ်ဆါတခါဒီး ယပျၢၢ်ပူၤကၢ်ကၢ်နးနးလီၤ. လၢတၢ်လီၢ်တတီၤအံၤလီၤ. ယမ့ၢ်ပှၤတဂၤလၢဘၣ်ဘူးဝဲဒၣ် migraine တၢ်ဆူးတၢ်ဆါလီၤတံၢ်လီၤဆဲး, တုၤမ့ၢ်ကဲထီၣ်လံန့ၣ် မဲာ်ထံထီၣ် တၢ်မိၣ်ဟးသး တၢ်လီၢ်ခံ တၢ်မိၣ်ဘှီသး တနွံန့ၣ် ဘၣ်ဟံးခွဲးတဘျီလီၤ တၢ်မံကိၢ်လံကၢ်လံလီၤ. ဒီးလဲၤတၢ်ဆါဟံၣ်ဒီးမတၤမးမၤဘျါက့ၤတသ့ဘၣ်. ဘၣ်ဆၣ်လံာ်စီဆှံတဆၢလၢထါစံးထီၣ်ပတြၢၤ 103 လၢအၢၣ်လီၤတၢ် မ့ၢ်မးပျၢ်ကွံာ်ပတၢ်သရူးမးခဲဒီး စိာ်ကွံာ်ပတၢ်ဆူးတၢ်ဆါလီၤ. လံနကဟဲဟီဝဲဒၣ်တၢ်ဂ့ၢ်လၢမ့ၢ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအမၤဘျါက့ၤ ကယဲၢ်မ့ၢ်ပတၢ်ဆူးတၢ်ဆါခဲလၢာ်လီၤ. နနီၢ်ကစၢ်နဆါန့ၣ် နတၢ်အခီပညီတအိၣ်ဘၣ်. ဒီးခိၣ်သးဃံဆါနီၢ်ကီၢ်လီၤတုၤတပှဲၤလၢၤဘၣ်. မၤတကဲလၢၤဘၣ်. ဆိကမိၣ်သးတဲဖုတၢ်အိၣ်ဖှိၣ်သရၣ် ခဲတနွံမးယကဟီက့ၤကွၢ်, တနွံအံၤယတုၤတပှဲၤလၢၤ မၤပှဲၤက့ၤန့ၢ်ယၤတဘျီ. သးတဖျၢၣ်အီၤန့ၣ် သးဆှီၣ်ပ့ၤလီၤ. ဘၣ်ဆၣ်သးတဖျၢၣ်န့ၣ် နကလဲၤတဲကစၢ်ခရံာ်တၢ်အၢၣ်လီၤအီလီၤ, နကလဲၤတဲကစၢ်ခရံာ်တၢ်မ့ၢ်တၢ်နါမး နမ့ၢ်တလဲၤခီဖျိဘၣ်တၢ်ဆူးတၢ်ဆါအံၤန့ၣ် နသးတဲပှၤဂၤလၢဘၣ်တူၢ်ဘၣ်ဆါဒ်လဲၣ်. ဖဲလီၤတထူဘၣ်ယတဲဒ်လဲၣ်, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ယစံၣ်တဲၤတဲလီၤတၢ်အဃိ ယခိၣ်သးဃံဆါဆါတုၤယသွံၣ်ကၠီ မ့ၢ်ပာ်ဒီးယမံသံ နကနၣ်မုာ်ဒ်အံၤ အလီၤလးန့ၣ် အဝဲဒၣ်စံၣ်တဲၤတဲလီၤတၢ် ယသံလၢတၢ်စံၣ်တဲၤတဲလီၤလီၤ နကနၣ်မုာ်ဒၣ်ဟီ. အဃိန့ၣ်ဖဲန့ၣ် ယပာ်လီၤသး ယတဆှီၣ်နီတစဲးလၢၤဘၣ်. ယကတဲတုၤလၢအကတၢၢ် ကစၢ်ယွၤအတၢ်အၢၣ်လီၤ မ့ၢ်တမၤဆိသးလၢယဂီၢ်န့ၣ် ဒ်သိးကဲထီၣ်ပှၤအုၣ်သးဒ်လဲၣ်. ဖဲန့ၣ်စံၣ်တဲၤတဲလီၤတၢ်လၢတၢ်လီၢ်တတီၤအံၤလီၤ. ဖဲန့ၣ်န့ၣ် တၢ်မၤအသးန့ၣ် စံၣ်တဲၤတဲလီၤတၢ် ယကပၢၤတခါ ဟဲထီၣ်တၢ်ကိၢ် ဟဲထီၣ်ဒီတဂၤညါဒီးစးထီၣ်ဖဲန့ၣ်န့ၣ် ခိၣ်သးဃံဆါတခါလၢ ယပျၢၤဘၣ်အီၤလၢတၢ်မိၣ်ဘှီသးမ့ၢ် တၢ်မိၣ်လဲၤသး တၢ်လီၢ်ခံမ့ၢ်ဂ့ၤ, တၢ်မနုၤမးတအိၣ်လၢတုၤအခံအံၤထံး တလိၣ်အိၣ်ကသံၣ်နီတခွးဘၣ်. အဃိတၢ်တခါအံၤ ယလဲၤခီဖျိဘၣ်ကနၣ်အီၤ တနံၤညါအံၤတမ့ၢ်ထဲပကစူၢ်က့ၤနာ်က့ၤကစၢ်ခရံာ်ဘၣ်, အဝဲဒၣ်ဘၣ်တူၢ်တၢ် ပဝဲသ့ၣ်တဖၣ် ပမ့ၢ်လဲၤခီဖျိဘၣ်န့ၣ်ဘၣ်မလဲၣ်. ပတဲဘၣ်က့ၤ ပှၤလၢတၢ်အုၣ်သးအံၤသ့ဝဲဒၣ် ဂ့ၤဂ့ၤကလဲာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ်အံၤစ့ၢ်ကီး, တမ့ၢ်ကစၢ်ခရံာ်တသးအိၣ်ပှၤဘၣ်, တမ့ၢ်ကစၢ်ယွၤတအဲၣ်ပှၤဘၣ်, အဝဲဒၣ်ထံၣ်ဝဲဒၣ်လၢမ့ၢ်ပကကဲထီၣ်တၢ်အုၣ်သးတမံၤမံၤ လၢပဒီပုၢ်ဝဲၢ်လၢဘၣ်လဲၤခီဖျိတၢ်ဒ်သိးပဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတကးဒံးဘၣ် ပကကွၢ်ဒီးလံာ်စီဆှံတီတတီၤ လၢလံာ်စီဆှံပူၤန့ၣ် 1 ပ့းတရူးအဆၢဒိၣ် 2, 1 ပ့းတရူး 2, 1 ပ့းတရူး 2 အဆၢဒိၣ် 20 န့ၣ် ဖဲစ့ၢ်ကီးဖျါကဒီးဝဲဒၣ် ပဒီပုၢ်ဝဲၢ်လၢဘၣ်လဲၤခီဖျိဝဲဒၣ် တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါ တၢ်မၤနးမၤဖှီၣ်သ့ၣ်တဖၣ်အံၤ, ဖဲပကထံၣ်ဘၣ်ဝဲဒၣ် 1 ပ့းတရူး အဆၢဒိၣ် 2 အဆၢဖိ 20 တုၤလၢ 25 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ထံၣ်ဒီး ပဖးသကိး လၢလံာ်စီဆှံ သိၣ်လိပဝဲသ့ၣ်တဖၣ်, ဒ်ပဝဲသ့ၣ်တဖၣ် ပကမၤန့ၢ်စ့ၢ်ကီး ကစၢ်ယွၤအတၢ်အၢၣ်လီၤအီလီၤ လၢတဟါညါအံၤပအိၣ်လၢကစၢ်ယွၤအမဲာ်ညါစ့ၢ်ကီးန့ၣ်တက့ၢ်. ပကဖးတဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, သုမ့ၢ်ဒိးတၢ်တီၢ်သု လၢသုတၢ်ဒဲးဘးအဃိ, ဒီးဝံသးစူၤတၢ်ဒီး တၢ်စံးထီၣ်ပတြၢၤသုအလီၢ်အိၣ်ဒ်လဲၣ်. မ့မ့ၢ်တုၤသုမၤတၢ်ဂ့ၤဒီး ဘၣ်တၢ်လၢအဃိဒီး သုမ့ၢ်ဝံသးစူၤတၢ်ဒီး တၢ်န့ၣ်အိၣ်မးဒီးအဘျုးအဖှိၣ် လၢယွၤအမဲာ်ညါလီၤ. အအံၤစ့ၢ်ကီးလံာ်စီဆှံကွဲးရှဲမးလီၤ. လၢနတၢ်ဒဲးဘးအဃိ နမ့ၢ်ဘၣ်တီၢ်အဘျုးတအိၣ်, ဘၣ်ဆၣ်ဖဲနမၤဂ့ၤတၢ်, ဒီးနဘၣ်ဝံသးစူၤတၢ်အဆၢကတီၢ်, နဘၣ်ကီဘၣ်ခဲအဆၢကတီၢ် နမ့ၢ်ဝံသးစူၤတၢ်ဒ်တၢ်မနုၤလဲၣ်, အိၣ်ဒီးအဘျုးအဖှိၣ်. ဆၢဖးကွၢ် 21 န့ၣ်တဲလဲၣ်. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ် ဒ်သိးပကယီၢ်အခီၣ်လီၢ်န့ၣ်လီၤ. အဝဲဒၣ်တမၤတၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. ဘၣ်တၢ်ဒုၣ်ဒွဲၣ်ဒီးတဒုၣ်ဒွဲၣ်ဆၢတၢ်ဘၣ်, ဒိးဘၣ် ဘၣ်ဝဲဒိးတၢ်ဒီးတကတိၤပျံၤတၢ်ဘၣ်, မ့ၢ်အးလီၤအသးလၢပှၤစံၣ်ညီၣ်ကွီၢ်တၢ်တီတဂၤအစုပူၤလီၤ. အဝဲဒၣ်အကစၢ်ဒၣ်ဝဲ ဒိးပတၢ်ဒဲးဘးလၢသ့ၣ်အလိၤ, လၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်မၢပလီၤဂာ်ဒီးအီၤ လၢတၢ်လဲၤခီဖျိဒ်အံၤအဆၢကတီၢ်စ့ၢ်ကီးန့ၣ်လီၤ. ယဖးဘၣ်ဝဲဒၣ် Doctor Livingstone န့ၣ် အဝဲဒၣ်ဖဲဘၣ်ကွၢ်ဆၢၣ်မဲာ်တၢ်ညၣ်ဂိၢ်ဘၣ်အီၤ, ဖဲဘၣ်ကွၢ်ဆၢၣ်မဲာ်ဒီးဘီၣ်သိၣ်ပူၤအီၤ, ဒီးပှၤဒူဖိသဝီဖိတမၤဃုာ်အီၤအခါန့ၣ် အဝဲဒၣ်တဲဒၣ်လဲာ် ယတၢ်ကီတၢ်ခဲသ့ၣ်တဖၣ်အံၤ ယမ့ၢ်ထိၣ်ဒီးကစၢ်ခရံာ်တူၢ်တၢ်လၢယဂီၢ်န့ၣ် တမ့ၢ်တၢ်နီတမံၤဒံးဘၣ်. အဃိတနံၤအံၤဝဲသ့ၣ်တဖၣ် ပကအုကစွါ, ပဘၣ်ကိၢ်ဘၣ်ဂီၤ, ပကိးသတြီထီၣ်တၢ်, ပက့ၤဆိကမိၣ်ကွၢ်က့ၤ, ကစၢ်ခရံာ်တုၤတၢ်လၢပဂီၢ် မ့ၢ်ပတၢ်ဆါန့ၢ်အီၤဧါ, မ့မ့ၢ်ပတၢ်ထီၣ်ဘးကစၢ်ခရံာ်တၢ်တဝာ်လံဧါ, မ့တမ့ၢ်ကဒ်သိး Doctor Livingstone တဲ, တမ့ၢ်ဒ်တၢ်နီတမံၤ လၢယဘၣ်လဲၤခီဖျိလၢယဂီၢ်လၢကစၢ်ခရံာ်တူၢ်တၢ်လၢယဂီၢ်ဘၣ်. ပှၤအမံၤဝဲဒၣ် Louis Branham အဝဲဒၣ်မၤစၢၤဝဲဒၣ်အပၢ်တၢ်ဖံးတၢ်မၤလၢစက်ရုံဒီး မတီၢ်တဆး, တၢ်လၢမတီၢ်တဆးန့ၣ်လီၤပျံၤဒိၣ်မး, မတီၢ်တဆးန့ၣ် အဝဲဒၣ်စက်တခါတပျၢ်ဒီးဘၣ်မဲာ်ချံတထံၣ်တၢ်နီတခီလၢၤ. ဒီးပှၤတဲအီၤ တၢ်အံၤတၢ်ကီနူာ်လီၤတဂၤပှၤလီၤ. ဒီးနမဲာ်ချံတထံၣ်လၢၤတၢ်နမၤဒ်လဲၣ်, ဘၣ်ဆၣ်နနၢ်တဘၣ်. လၢခံ Branham တၢ်လၢပှၤတဂၤအံၤန့ၣ် ကဲထီၣ်က့ၤဝဲဒၣ်, ပှၤထံၣ်ထီၣ်က့ၤဝဲဒၣ် ပှၤမဲာ်ချံတထံၣ်တၢ်အလံာ်မဲာ်ဖျၢၣ်, ပှၤလၢဟ့ၣ်ကူၣ်ဟ့ၣ်ဖးဒီးဒုးအိၣ်ထီၣ်က့ၤဒၣ်လံာ်မဲာ်ဖျၢၣ်လၢပှၤမဲာ်ချံတထံၣ်တၢ်အဂီၢ်လီၤ. အဝဲမဲာ်ချံမ့ၢ်ထံၣ်တၢ်တမ့ၢ်ကဆိကမိၣ်ပှဲၤတၢ်ဂ့ၢ်တခါအံၤဘၣ်. ဘၣ်ဆၣ် ဖဲဘၣ်လဲၤခီဖျိတၢ်အံၤမးအဝဲဒၣ် ပှၤမဲာ်ချံတထံၣ်တၢ်သ့ၣ်တဖၣ် ဖးဘၣ်က့ၤဝဲဒၣ် လံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်အဒိလၢပထံၣ်ဘၣ်ဝဲဒၣ် ပှၤသုးဖိတဂၤဖဲဒုတိယကမ္ဘာစစ်န့ၣ်, ဒီးယဖးဒီးမ့ၢ်တၢ်တခါဆိကမိၣ် အဝဲဒၣ်တၢ်ဒုးအကျိသၣ်လီၤအနးသွံၣ်ထီၣ်တၢ်ထီၣ်တုၤတပှဲၤလၢပျံၤတၢ်မံတန့ၢ်ထံၣ်ထဲသကိးသံ, လီၤဝဲဒၣ်သးဂဲၤဆၢထၢၣ်စံၣ်လီၤ. သးဂဲၤဆၢထၢၣ်စံၣ်လီၤ. ဒီးအဝဲဒၣ်စံၣ်အံၤန့ၣ် လဲၤဖီၣ်ဝဲဒၣ်တၢၢ်တခါန့ၣ်, ဆိကမိၣ်လါပျၢ်မ့ၢ်ပူၤလီၤန့ၣ် အဝဲဒၣ်ဆံးဒီးဝဲဒၣ်မံက့ၤလီၤကွၢ်ဒၣ်မ့ၢ်လၢထူၣ်စုညါတဘိန့ၣ်, အဘျီဖဲန့ၣ် အဝဲဒၣ်သ့ၣ်နီၣ်ထီၣ်က့ၤ အိ လၢထံကီၢ်အဂီၢ် ယဲယသးဃံၣ်ပူၤဖျဲးလၢယပှၤကလုာ်အဂီၢ်လီၤ. ဖဲန့ၣ်လီၤန့ၣ် ကစၢ်ခရံာ်လၢအဲၣ်ယၤတဂၤတူၢ်တၢ်လၢယသးသမူဒီတဆူညါ ယကထူၣ်ဖျဲးအဂီၢ်အဃိ အဝဲဒၣ်ဟဲက့ၤတရံးက့ၤ ဟဲက့ၤတရံးက့ၤဒီး အဘျီပာ်လီၤသးလဲၣ်, ယကမၤအဂ့ၤကတၢၢ်လီၤ. လၢတၢ်ပျံၤတၢ်ဖုးအဃိတမ့ၢ်လၢၤဘၣ်, လၢတၢ်ဆၢအီၣ်လါလဲအဃိတမ့ၢ်လၢၤဘၣ်. အဝဲဒုးက့ၤတၢ်အဂ့ၤကတၢၢ်. လၢခံန့ၣ် ဖဲပှၤဟ့ၣ်အီၤ သူရဘွဲ့တံဆိပ်အခါန့ၣ် အဝဲဒၣ်တဲလဲၣ်, ဘူးယကမၤန့ၢ်ဝဲဒၣ်တၢ်ပျ့ၤ ဘွဲ့လိာ်စ့ၢ်ကီးလီၤ. မ့တမ့ၢ်လၢခရံာ်နဲၣ်က့ၤယၤတၢ်သးဒူဘၣ်ဒီး အဝဲဒၣ်မံဂဲၤဆၢထၢၣ်ဃ့ၢ်န့ၣ် မတၤမးတထံၣ်ဘၣ်, ကပူၤဖျဲးမး ဘၣ်ကမၤန့ၢ်ဝဲလဲၣ်, တၢ်သးတၢ်ပျ့ၤ. ဘၣ်ဆၣ်ဖဲအဝဲဒၣ် က့ၤဂဲၤဆၢထၢၣ်က့ၤဝဲဒၣ် ဒီးပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ဒိးန့ၢ်က့ၤဝဲဒၣ် သူရဘွဲ့န့ၣ်လီၤ. အအံၤမ့ၢ်တနံၤညါအံၤပဝဲသ့ၣ်တဖၣ် ပဘၣ်လဲၤခီဖျိတၢ် ကစၢ်ယွၤဒ်ကမၤဘျါပှၤလီၤ, သူၣ်အိၣ်သးအိၣ်ပှၤလီၤ. ဘၣ်ဆၣ်ပမ့ၢ်ဘၣ်လဲၤခီဖျိန့ၣ် တနံၤညါအံၤ ဒ်သိးပသုတမ့ၢ်တၢ်ပျ့ၤ မ့ၢ်တခီပကမ့ၢ်ဒၣ် ပှၤလၢအမၤန့ၢ်သူရဘွဲ့အဂီၢ်န့ၣ် ကစၢ်ယွၤဘၣ်ဝဲဒၣ်အသးန့ၣ်လီၤ. အဃိန့ၣ် တနံၤညါအံၤ ပှၤဒိဝဲဒၣ် tennis, ပှၤဒိဝဲဒၣ် tennis, ဒိ ဒိ ဒိလီၤတၢ်လဲၤဘၣ်ဝဲဒၣ် pipe, ဒိ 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 ပှၤကွၢ်လၢတၢ်ကပၤဒီး အလၢ pipe တခါရှုံးလဲၣ်နီၤ, တၢ်နဒိတ့န့ၣ်ဒၣ် မ့ၢ်တတံာ်တာ်ဒီးဝံၤလီၤန့ၣ် ဖဲလီၤတဲယကထုးထီၣ်သံ pipe တခါလၢတၢ်ကဆူၣ်န့ၣ်, အဘျီပှၤဒိဖဲန့ၣ်ဒီး နဘၣ်တထုးထီၣ် pipe ဘၣ်, နမ့ၢ်ထုးထီၣ် pipe န့ၣ် ပဒိတၢ်အပတီၢ်ထီၣ်ဧါ တထီၣ်ဧါန့ၣ် ပတသ့ၣ်ညါလၢၤဘၣ်. အဃိတနံၤအံၤတၢ်ကီတၢ်ခဲန့ၣ် တမ့ၢ်တၢ်နီတၢ်ဘျါဘၣ်, မ့ၢ်ဝဲဒၣ်စၢ်တခါ လၢယအိၣ်မုာ်ဆၢထၢၣ်ယရ့ဒီးကစၢ်ယွၤကစီဒီ, ဘၣ်ဆၣ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ မ့ၢ်ယအဲၣ်ဒိးထုး pipe ဧါ, မ့ၢ်တခီယအဲၣ်ဒိးသ့ၣ်ညါက့ၤယစၢ် လၢအိၣ်ဝဲဒၣ်ထဲလဲၣ်ဧါ. အဃိန့ၣ် တနံၤညါအံၤ မ့ၢ်တၢ်တခါ လၢပဝဲသ့ၣ်တဖၣ် ပကပာ်သူၣ်ပာ်သးလီၤ. တၢ်သၣ်ဝဲဒၣ်တကလုာ် ကိးဝဲဒၣ်လၢအမ့ၢ်ဒၣ် persimmon, persimmon တၢ်သၣ်တခါအံၤန့ၣ် အဝဲနကွၢ်န့ၣ် မံဘျီမးန့ၣ် လီၤအဲၣ်လီၤကွံတၢ်မိၢ်အီၣ်ပသ့ၣ်နသး, ဘၣ်ဆၣ်လဲၤအီၣ်တဂ့ၤ, ခးတုၤလၢနကသနံအီၤ, ခးမးခးသ့ၣ်သၣ်တခါအံၤ, နကွၢ်လီၤအီၣ်ဒိၣ်မးန့ၣ်က့ ခးမးခးလီၤ. မ့ၢ်လီၤအဲၣ်လီၤကွံလီၤ ခးမးခးလီၤ. ဘၣ်ဆၣ်သ့ၣ်တကလုာ်အံၤန့ၣ် သ့ၣ်သၣ်တကလုာ်န့ၣ် ဖဲအဝဲသ့ၣ်လဲၤခီဖျိဝဲဒၣ် ဘှ့ၣ်မုၢ်ပစီလီၤ snow လီၤ ပှၤအါဂၤအိၣ်ဝဲဒၣ်လၢဟံၣ်သ့ၣ်ဂၤသံ, သ့ၣ်ဂၤလၢ်လီၤဆှု, သ့ၣ်ဂၤနဘၣ်ဘိၣ်ဃာ်လၢ plastic ခါန့ၣ် persimmon အသၣ်တခါအံၤ ခီဖျိဘၣ်ဝဲဒၣ် ဘှ့ၣ်မုၢ်ပစီဒီး ထံလီၤကၤသ့ၣ်တဖၣ်ဖဲန့ၣ်န့ၣ် အဝဲန့ၣ် အနီၢ်ကစၢ်လၢအခးမူကဲန့ၣ် ပှၤက့ၤအီၣ်ကဲထီၣ်ဒၣ်သ့ၣ်လၢအဆၢဒီးဘဲတကလုာ်န့ၣ်လီၤ. အဃိန့ၣ် တနံၤညါယဖးဘၣ်တၢ်ဂ့ၢ်ဖိတခါအံၤဘျီ တနံၤညါအံၤပဝဲသ့ၣ်တဖၣ်အံၤစ့ၢ်ကီး ပကစၢ်ခရံာ် မ့ၢ်ကစၢ်လၢဟဲလီၤ လၢမၤဘျါက့ၤပှၤကိးဂၤဒဲးသ့ သူၣ်အိၣ်သးအိၣ်ဝဲဒၣ်သ့လီၤ. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် လၢပအိၣ်ဘၣ်လၢတၢ်တူၢ်ဘၣ်အဆၢကတီၢ် တၢ်ဆူးတၢ်ဆါအဆၢကတီၢ် တၢ်ကွၢ်ဆၢၣ်မဲာ်အဆၢကတီၢ်အံၤန့ၣ် တနံၤညါအံၤတမ့ၢ်ကစၢ်တသးအိၣ်ပှၤဘၣ်, သးအိၣ်ပှၤဘၣ်ဆၣ်လၢပကမၤလိတၢ်လၢအဝဲဒၣ်အိၣ်, ဒီးပကတုၤဝဲဒၣ်လၢတၢ်ပနီၣ်တခါလၢပကသ့ၣ်ညါကစၢ်ခရံာ်တၢ်အဲၣ်အဂီၢ်န့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ဘၣ်လဲၤခီဖျိတၢ်စ့ၢ်ကီး တဘၣ်သးအုး ဒီးတဘၣ်ဆိကမိၣ် ဒီးတဘၣ်မၤကတၢၢ်ပတၢ်အိၣ်မူလၢတၢ်ပျ့ၤတဂ့ၤ. မ့ၢ်တခီမၤက့ၤဂ့ၤကတၢၢ်, ဒီးပကမၤန့ၢ်သကိးသူၣ်ရၣ်ဘွဲ့ဂ့ၤကတၢၢ်လၢပကစၢ်ခရံာ်ဟ့ၣ်ပှၤ လၢမ့ၢ်ပှၤလၢအသးတီဒီးအီၤ, ကစၢ်ခရံာ်ယီၤထူၣ်စုညါတ့ၢ်ကတၢၢ်လီၤ. မ့ၢ်ယီၤတဝၢ်က့ၤပဘၣ်ဆဲးယီၤ, အဝဲယီၤဝဲဒၣ်တုၤကတၢၢ်အဃိဒီး အဝဲဒၣ်တဲလဲၣ်, လၢယဘၣ်တီၢ်အဃိ သုဘျါက့ၤလီၤ. အဃိတနံၤအံၤပဝဲသ့ၣ်တဖၣ် ပရီကစၢ်အတၢ်လီၤလီၤတံၢ်လီၤဆဲး လၢကစၢ်ခရံာ်အိၣ်မူအခါ တၢ်တခါလၢအဝဲမၤဝဲဒၣ်လၢအမ့ၢ်တၢ်မနုၤလဲၣ်, တၢ်မၤဘျါက့ၤ ပှၤဘၣ်ဆူးဘၣ်ဆါန့ၣ် အဝဲဒၣ်မၤဝဲခဲလၢာ်ခဲဆ့ဒီး အိၣ်ဒီးတၢ်အၢၣ်လီၤအိၣ်စ့ၢ်ကီးဒီးတၢ်ပညိၣ်လၢပဝဲကိးဂၤဒဲးအဂီၢ်လၢ ပကမ့ၢ်ပှၤသ့ၣ်တဖၣ် လၢထူၣ်ဖျဲးထီၣ်လၢအဝဲဒၣ်အပူၤဃုာ်ဒီးမၤလိန့ၢ်စ့ၢ်ကီး တၢ်လၢပဘၣ်လဲၤခီဖျိဝဲဒၣ်အဆၢကတီၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤ တနံၤအံၤပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, ဒီးတနံၤအံၤ ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၢ်ပၢၢ်ကစၢ်ယွၤတၢ်အၢၣ်လီၤသ့ၣ်တဖၣ် လၢပတၢ်အိၣ်မူဒီးပကဂဲၤဆၢထၢၣ်သကိး တုၤလၢတၢ်လၢတၢ်ပှဲၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤ ပကလဲၤလၢတၢ်ထၢဖှိၣ်ဒိၣ်မးပူၤန့ၣ်လီၤ. ဒီးဖဲန့ၣ်အဆၢကတီၢ်ခါ ပကနၢ်ဟူဘၣ်တၢ်သးဝံၣ်တယုၢ်, ဒီးပဃ့ကညးဘၣ်လၢပတံၤသရၣ်ဒဲမိကလုၢ်ထီၣ်ဝဲဒိၣ်မးပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဖံလၢအဆှၢဝဲတၢ်ဒ့တဘျီညါစ့ၢ်ကီးန့ၣ်လီၤ. ခဲအံၤ ပကနၢ်ဟူ ပကသ့ၣ်ညါဘၣ် တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်အကျိၤန့ၣ်လီၤ. စံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. ပအိၣ်ဒီးအသီ 40 တၢ်ဘူၣ်တၢ်ဘါ, ဒီးတဟါဘၣ်တဟါပှၤလၢဘၣ်မူဘၣ်ဒါသ့ၣ်တဖၣ်, ဒီးခဲမုၢ်ဆ့ၣ်တဟါစ့ၢ်ကီး ဘါထုကဖၣ်ဆိလၢဒူၣ်ဖိထၢဖိ လၢဘၣ်တီကျဲလၢလ့တၢ်တၢ်ဘူၣ်တၢ်ဘါ 24 သီတသီအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးပသးခုလၢဒူၣ်ဖိထၢဖိသ့ၣ်တဖၣ်လၢသးခုမၤသကိးတၢ် လၢတၢ်အိၣ်ကတဲာ်ကတီၤပသး လၢပကစၢ်ခရံာ် ဒ်ကစၢ်ခရံာ်အသိးအသီ 40 အံၤ, ဒီးပကသဂၢၢ်ဘၣ်သကိးလ့တၢ်တၢ်ဘူၣ်တၢ်ဘါအံၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပဘၣ်သရၣ်မုၣ်ဟဲဆၢ အဝဲဒၣ်န့ၢ်ဘၣ်တၢ်ကွၢ်တၢ်ကၤ ဒီးပနာ်လၢတၢ်ခဲလၢာ်ဘၣ်လီၤဘၣ်စး, ဒီးအဝဲဒၣ်ပူၤလီၢ်ပူၤကျဲသ့ၣ်တဖၣ်ခဲလၢာ်ကစၢ်ယွၤကမၤဘျါက့ၤ, ဘါထုကဖၣ်လၢအဂီၢ် ဒ်န့ၣ်အသိးဒီးပမုၢ်အဲၣ်ဝါဖီ လၢဘၣ်လဲၤပၠးသးလၢဝ့ၢ်တကူၣ်တၢ်ဆါဟံၣ် လၢကလီၤအချံသ့ၣ်တဖၣ်အိၣ်ဝဲဒၣ်လၢအပှံာ်ကျိပူၤန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ် သရၣ်ဒိၣ် Sunday, သရၣ် Sunday ဖီ အမါလၢဘၣ်ထီၣ်တၢ်ဆါဟံၣ်လၢ KB လၢတီသံၣ်ခိၣ်တၢ်ဆါဟံၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, လီၤဆီဒၣ်တၢ် ပထံၣ်ဘၣ်ဒၣ်ပဒီပုၢ်ဝဲၢ်တနီၤ လၢအဘူၣ်သကိးဘါသကိးတၢ်ဒီးပှၤ လီၤဆီဒၣ်တၢ်အါတက့ၢ်တဘိ ပတထံၣ်ဘၣ်အီၤအိၣ်တဘျုးနွံလံ, လၢတနွံဃၣ်ဃၣ်လံ ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် အိၣ်ဒီးတၢ်သးအံၣ်တၢ်ဆူးတၢ်ဆါတခါဒံးဘၣ်, မၤသးဒ်သိးအမဲာ်တခီန့ၣ် မၤသးဒ်သိးတဘၣ်တမုာ်ဘၣ် ဒ်သိး အခီပညီန့ၣ် အဲၣ်ဒိးသံသးအဃိ ပသ့ၣ်နီၣ်ဘါထုကဖၣ်လၢအဂီၢ် ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးလီၤဆီဒၣ်တၢ် ပစံးဘျုးကစၢ်လၢတၢ်ဘူၣ်ဃးတၢ်မၤလိ လဲၤဝဲဒၣ်တသီဘၣ်တသီ ဒီးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးအဖိဆံးသ့ၣ်တဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး, ဒီးပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပခရံာ်တၢ်အိၣ်ဖှိၣ်တဖုအံၤ ပှၤမၤသကိးတၢ်တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ဖံးအီၣ်မၤအီၣ် တၢ်ကူၣ်ထီၣ်ဖးလီၤ တခါဘၣ်တခါ ပသ့ၣ်နီၣ်ဘါထုကဖၣ် ကစၢ်ယွၤဆှၢတ့ၢ်လံပှၤအသိးန့ၣ် ပမ့ၢ်ပှၤသ့ၣ်တဖၣ်လၢသူၣ်ဆူၣ်သးဂဲၤ လၢကစၢ်အဂီၢ်ထီဘိထီဘိတဘိယူၢ်ဃီ ကွၢ်အခံ ယကွၢ်ဒီး မ့ၢ်ယၤတမ့ၢ်ဒ်တဲဒီး ဂၤပှၤအပတီၢ်က့ၤစးလီၤဘၣ်ယၤတစဲး လၢပဖိမုၣ်က့ၤလီၤသးတစဲးလၢ ဒီဖရဲမ့ၢ်ဂ့ၤ လၢတၢ်ဘူၣ်တၢ်ဘါတဖျါသးလၢပှၤနိနိကၠါကၠါဘၣ်ယၤကဲၣ်ဆိးလၢၤဘၣ် ယထံၣ်ဒ်န့ၣ်မ့ၢ် မ့ၢ်ယၤတမ့ၢ်ယတဲတဘၣ် နာ်က့ဖျါသးလၢ ဒီဖရဲမ့ၢ်ဂ့ၤ လၢတၢ်ဘူၣ်တၢ်ဘါတဘျီဂ့ၤတဘျီမ့ၢ်ဂ့ၤန့ၣ် ဖျါသးလၢပဝဲသ့ၣ်တဖၣ်အယၤသးဖိမိၢ်လီၤသးတစဲးန့ၣ်လီၤ. အဃိန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် ပသးအိၣ်ဒုးသ့ၣ်နီၣ်ထီၣ်က့ၤ တဲထီၣ်က့ၤသးပာ် မၤက့ၤအလဲၣ် ဒီးခဲမုၢ်ဆ့ၣ်ဂီၤခီတၢ်ဘါန့ၣ် ကွဲမုာ်ဘၣ် ဒီဖရဲတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီးပဖိမုၣ်သ့ၣ်တဖၣ် လၢမ့ၢ်ဝဲဒၣ် ပဖိမုၣ်နီၢ်နီၢ်ဖိ ဒီးမူဖိ ဝဲဝဲဖိ မူစလၢဒွဲသ့ၣ်တဖၣ် လၢအဝဲသ့ၣ်တဖၣ် birthday အိၣ်ဝဲဒၣ်စ့ၢ်ကီးန့ၣ်လီၤ. အအံၤကွဲမုာ်စ့ၢ်ကီးပှၤကိးဂၤဒဲး လၢအန့ၣ် မံၤပျဲၢ်ဆၢက့ၤတဘျီအံၤ လၢပကမၤလၤကပီၤသကိးကစၢ်ယွၤ လၢတၢ်ဘူၣ်တၢ်ဘါအံၤစ့ၢ်ကီးန့ၣ်လီၤ. အဃိန့ၣ် ပဒီပုၢ်ဝဲၢ်သ့ၣ်တဖၣ် ပတမၤလၢဖဲစးဘၣ်, မ့ၢ်ဒၣ်ပဖိပလံၤသ့ၣ်တဖၣ် မံၤပျဲၢ်ဆၢက့ၤအဃိ ပဝဲကိးဂၤဒဲး ကွဲမုာ်ဘၣ်စ့ၢ်ကီး ယွၤပှၤမုၣ်သ့ၣ်တဖၣ်န့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါတခါစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ် တနွံညါအံၤ သရၣ်သရၣ်မုၣ်လၢသိၣ်လိတၢ်သ့ၣ်တဖၣ် ခဲလၢာ်ခဲဆ့ခွံဂၤ, သိၣ်လိလၢမုၢ်တြီၢ်သီသၢဂၤ, လၢပစီတံသီဃုဂၤ, ပဘၣ်ဆိၣ်ဂ့ၤပဖိကလုာ်သ့ၣ်တဖၣ် တဟံးဘၣ်ထီၣ်တၢ်ကူၣ်တၢ်မၤလိကိးသတြီဖးဒိၣ်ဖးဒိၣ်, တနွံညါအဝဲသ့ၣ်ဂီၤခီတၢ်ဘါန့ၣ် တအိၣ်ဒီးတၢ်အုၣ်သးတၢ်ဘူၣ်တၢ်ဘါလၢၤဘၣ်. မ့ၢ်တခီဂီၤခီတၢ်ဘါန့ၣ် အိၣ်ဒီးတၢ်ပျၢ်ကၠိ တၢ်ရဲၣ်တၢ်ကျဲၤ, အဃိန့ၣ် ဘါထုကဖၣ်ဆၢစ့ၢ်ကီးလၢတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ် တကးဒံးဘၣ်ပဖိသ့ၣ်တဖၣ်လၢမၤစၢၤဒ်မ့ၢ်သရၣ်စ့လွဲ ဒ်န့ၣ်အသိးသရၣ်မုၣ် ယကိးမံၤတဘၣ်, ပှၤဒီးယကိးဘၣ်လၢဒိၣ်မူသးဝါတဂၤ ဒီး Veronica တဂၤ အဂၤတလးနီၤ ပသရၣ်သရၣ်မုၣ်သ့ၣ်တဖၣ် လၢဟဲလီၤတၢ်သိၣ်လိသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်, ကၠိခိၣ်သရၣ်လါဒိၣ်ထူဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပဖိခွါအဲၣ်ထူတီၢ်အဂီၢ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ကပှၤဒီပုၢ်ဝဲၢ်လၢဘါထုကဖၣ် သ့ၣ်နီၣ်ဒီးပကဘါထုကဖၣ်သကိးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ဆိတၢ်စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး ဒ်ပဃ့တ့ၢ်အီၤအသိးလၢ ဟဲလီၤအိၣ်လၢပသိပကျါ, နီတကးဒံးဘၣ် ပစံးဘျုးဘၣ် ပသရၣ်ကျိာ်လၢအအိးထီၣ်ပှၤတၢ်ဘူၣ်တၢ်ဘါတဘျီညါအံၤစ့ၢ်ကီးမ့ၢ်ဂ့ၤ, ပသရၣ်ဒဲမတံလၢအအိးလုၢ်ထီၣ်ပှၤပတိၢ်မၤပူၤမ့ၢ်ဂ့ၤ, ဒီးပပုၢ်ဒ့ခွါလၢဖီၣ်ပှၤစဲးဖီဂၤမ့ၢ်ဂ့ၤ, ပပုၢ်ဒ့မုၣ်လၢဒိပှၤကမရၣ်မ့ၢ်ဂ့ၤ, ဒီးပဖံလၢဆှၢပှၤလၢတၢ်ဒ့တဘျီညါအံၤစ့ၢ်ကီးမ့ၢ်ဂ့ၤ, ဒီးဆိတၢ် ယွၤပှၤဂီၢ်မုၢ်ကိးနံၤတဂၤန့ၣ်လၢ ဟဲဘူၣ်ထူၣ်ဖးယွၤတဘျီညါစ့ၢ်ကီး, ဒီးတၢ်ဆိၣ်ဂ့ၤကလီၤဘၣ်အီၤလၢဖီခိၣ်ကိးနံၤနီၢ်ဂၤန့ၣ်န့ၣ်တက့ၢ်. ဒီးခဲအံၤ ပက သးဝံၣ်တၢ်ထုကဖၣ်တၢတဆၢမ့ၢ်ဝံၤဒီး ပသရၣ်မုၣ်ဒါကဃ့ထုကဖၣ်ဝံၤပှၤလၢပဂီၢ် ဒီးမ့ၢ်ဝံၤဒီးပကသးဝံၣ်ဒိကနၣ်စၢ်မ့ၢ်ဝံၤ ဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ စံးလီၤခိၣ်ဒီးဘါထုကဖၣ်တၢ် ဒီးပကကွၢ်ထီၣ်တၢ်ဆူပကစၢ်ခရံာ်လၢအိၣ်လၢသ့ၣ်ဖျၢၣ်တိၢ်ဆူညါ လၢအမၤန့ၢ်ခဲန့ၢ်တၢ်လၢပဝဲကိးဒ်နီၢ်ဂၤဒဲး ဘါထုကဖၣ်လၢတၢ်သးတဖျၢၣ်ဃီန့ၣ်တက့ၢ်. ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢာ်အထူအယိာ်အိၣ်ဝဲတဖျၢၣ်လီၤ. ပပၢ်စီဆှံယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနၤလၢတၢ်ခဲလၢာ်အပူၤန့ၣ်လီၤ. နဆှၢပဝဲဟံၣ်ဖိဃီဖိဒူၣ်ဖိထၢဖိ တဂၤဘၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ တၢ်ဖံးအီၣ်မၤအီၣ်အကျိၤအကျဲသ့ၣ်တဖၣ် မ့ၢ်တဒ်သိးဘၣ်ဆၣ်သနာ်က့ ခီဖျိ တၢ်ဟဲသုးဘိးသးဆူကစၢ်ခီၣ်ထံးမဲာ်ညါ အိၣ်ဒီးကစၢ်ကလုၢ်ကထါတၢ်မ့ၢ်တၢ်တီ လၢလ့တၢ်တၢ်ဘူၣ်တၢ်ဘါတဟါဘၣ်ဒၣ်တဟါ ကစၢ်ဆှၢပှၤစးထီၣ်လၢပတၢ်ဘါခီၣ်ထံး တုၤလီၤလၢ 23 သီတသီ အိၣ်ဒီးကစၢ်ကလုၢ်ကထါတၢ်မ့ၢ်တၢ်တီ ခိၣ်နၢ်သရၣ်သမါအါဒံအါဂၤလၢဟ့ၣ်ခီဟ့ၣ်နီၤသ့ၣ်တဖၣ် ပဝဲယွၤအပှၤဂီၢ်မုၢ်တဖၣ်စ့ၢ်ကီး ပဟဲလၢပကတိၢ်န့ၢ်ဖံးဃာ်ဒီး မူထွဲမၤထွဲလီၤ. ကစၢ်ကလုၢ်ကထါတၢ်အၢၣ်လီၤအိၣ်ဒီးပှၤလီၤတံၢ်လီၤဆဲးလီၤ. လံာ်လီၣ်ဖျါအဆၢဒိၣ် 1 အဆၢဖိ 3 ပှၤလၢအနၢ်ဟူ ဒီးအဖးကစၢ်ကလုၢ်ကထါ ဒီးတၢ်ကွဲးအသးဝံအကလုၢ်ကထါသ့ၣ်တဖၣ်အသိးစ့ၢ်ကီးန့ၣ်ဒီး ကဘၣ်ဆိၣ်ဂ့ၤဝဲလီၤ. ပဝဲတဖၣ်စ့ၢ်ကီး သုတမ့ၢ်လၢတၢ်နၢ်ဟူတဂ့ၤ, သုတမ့ၢ်လၢတၢ်ဖးတဂ့ၤ, တၢ်နၢ်ဟူဒီးတၢ်ဖးတဖၣ်အံၤစ့ၢ်ကီး သုတမ့ၢ်လၢသရိာ်စိမိၤတဂ့ၤ, မ့မ့ၢ်တခီ ပကက့ၤလီၤလၢဟံၣ်ပူၤဃီပူၤစ့ၢ်ကီးန့ၣ်ဒီး ပကဃုထံကျိၣ်ထံက့ၤ ကစၢ်ကလုၢ်ကထါလၢအဒိၣ်အယိာ်အကီအခဲသ့ၣ်တဖၣ် လၢပနၢ်တပၢၢ်နၢ်တဘှါသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤကဒုးနၢ်ပၢၢ်အါထီၣ်ပှၤလၢသးသမူတၢ်လဲၤခီဖျိအပူၤ, တဟါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် သိၣ်လိပှၤလိၤလိၤ ရှဲရှဲလဲလဲန့ၣ်လီၤ. လၢပသရၣ်ဒိၣ်နီၢ်ကစၢ်ဒၣ်ဝဲ လုၢ်ထီၣ်ပာ်စီဆှံဟ့ၣ်လီၤလၢအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ယွၤသူအီၤဒီးတဟါအံၤစ့ၢ်ကီး သိၣ်လိနဲၣ်ယုၤပဝဲသ့ၣ်တဖၣ်, မၤလိမၤယုၤ ပဝဲသ့ၣ်တဖၣ်လၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး, ယွၤပကစၢ်နကဆိၣ်ဂ့ၤက့ၤ ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်လၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤစးထီၣ်လၢ မိၢ်ပၢ်ဖံဖုလၢမုၢ်တနံၤပှၤတီၤဆၢကတီၢ် ဟံၣ်ဖိဃီဖိဒူၣ်ဖိခဲလၢာ် ကနၢ်ဟူဘၣ်လိာ်ကစီၣ်လၢ အမုာ်အခုၣ်ဒီးလၢလီၢ်ကျဲသနၢၣ်ဒၣ်ဝဲ တၢ်ဖံးအီၣ်မၤအီၣ်အကျိၤအကျဲသ့ၣ်တဖၣ် မ့ၢ်တဒ်သိးဘၣ်ဆၣ်သနာ်က့ ယွၤအတၢ်ဆိၣ်ဂ့ၤတမံၤဃီ ကလူၤပိာ်က့ၤအဝဲသ့ၣ်တဖၣ် ခံထူၣ်ထူၣ်တီၤတီၤတုၤလၢတၢ်လၢတၢ်ပှဲၤတစု အဂီၢ်သ့စိာ်ဒီးမၤစၢၤန့ၣ်တက့ၢ်. ယွၤပကစၢ် ပစံးဘျုးက့ၤနၤလၢတၢ်ခဲလၢာ်အပူၤန့ၣ်လီၤ. နမ့ၢ်ကစၢ်လၢအသ့တၢ်လၢထံၣ်တၢ်တုာ်ကွၢ်တၢ်ဖျါအသိး, ဒီးတၢ်လၢအလိၣ်ဒီးပဝဲသ့ၣ်တဖၣ်အံၤစ့ၢ်ကီးန့ၣ်ဒီးတအိၣ်သဒၢဘၣ်. ဒ်တၢ်ဂီၤအံၤပပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပလဲၤက့ၤဖံးမၤဒီတနံၤ, ပကျိၤပကျဲ ပတၢ်ဖံးတၢ်မၤအကျိၤအကျဲအကွၢ်သ့ၣ်တဖၣ် မ့ၢ်တဒ်သိးဘၣ်ဆၣ်သနာ်က့ တဟါအံၤ ကစၢ်သးဘိထုကဖၣ်ဝၣ်ဖှိၣ်က့ၤ ပဝဲသ့ၣ်တဖၣ် တမ့ၢ်လၢသရိာ်စိမိၤဖဲအံၤဘၣ်, တမ့ၢ်လၢပထံလီၢ်ကီၢ်ပူၤဖဲအံၤဘၣ်. အိၣ်ဒီးထံဂုၤကီၢ်ဂၤ, အိၣ်ဒီးလၢထံချၢကီၢ်ချၢ, အိၣ်ဒီးပခိၣ်ပနၢ်သရၣ်သမါ, ပဖံပဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီး, ယွၤပကစၢ်ဧၢ, ပသ့ၣ်ညါတၢ်ဆၢကတီၢ်တကတီၢ်ဃီအံၤစ့ၢ်ကီး ပဝဲကိးဒ်နီၢ်ဂၤဒဲးမၤလိဘၣ် နကလုၢ်ကထါလီၤတံၢ်လီၤဆဲးဒီး တၢ်အိၣ်သးတၢ်မၤအသးလၢမုၢ်မဆါတနံၤ ခီဖျိလၢတၢ်ဒုးတၢ်ယၤမ့ၢ်ဂ့ၤ, ခီဖျိလၢတၢ်ဆူးတၢ်ဆါမ့ၢ်ဂ့ၤ, ခီဖျိလၢတၢ်သုးလီၢ်သုးကျဲသ့ၣ်တဖၣ်အံၤ, ယွၤပကစၢ်ဧၢ, တၢ်အိၣ်သးတၢ်မၤအသးသ့ၣ်တဖၣ်အံၤန့ၣ်ဒီး တမ့ၢ်လၢပစိၤပဆၢကတီၢ်ခဲအံၤဘၣ်. မ့မ့ၢ်တခီန့ၣ်ဒီး ဒ်အမ့ၢ်တၢ်ဒုးတၢ်ယၤသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ် ဒီးန့ဆၢၣ်တၢ်မၤအသးသ့ၣ်တဖၣ်စ့ၢ်ကီးန့ၣ်ဒီး လၢပမိၢ်ပၢ်ဖံဖုသ့ၣ်တဖၣ်အစိၤ ဘၣ်ကွၢ်ဆၢၣ်မဲာ်လဲၤခီဖျိကစီဒီ လဲၤခီဖျိန့ၢ်သ့ ဒီးတမ့ၢ်လၢပစိၤဒၣ်ပဝဲဒီးတၢ်အၢတၢ်သီ ဒီးတၢ်ဒုးတၢ်ယၤဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်ဘၣ်. မ့မ့ၢ်အိၣ်လၢပမိၢ်ပၢ်ဖံဖုအစိၤလံၤလံၤ, မိၢ်ပၢ်ဖံဖုသ့ၣ်တဖၣ်လဲၤခီဖျိန့ၢ်သ့ ဒီးပဝဲတဖၣ်စ့ၢ်ကီးန့ၣ်ဒီး ပလဲၤခီဖျိန့ၢ်သ့လီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢပဂံၢ်ပဘါပတၢ်ဂ့ၤတၢ်ဝါတၢ်စိတၢ်ကမီၤတၢ်ကူၣ်ဘၣ်ကူၣ်သ့ဘၣ်. မ့မ့ၢ် ကစၢ်မ့ၢ်ကစၢ်လၢအသးအိၣ်ပှၤ ဒီးအံးလီၤကွၢ်လီၤပှၤလၢမုၢ်ဆါဆဲးလၢမုၢ်နၤကိးဆၢကတီၢ်ဒဲးတဂၤအသိးစ့ၢ်ကီးန့ၣ်ဒီး ပသးအိၣ်ဘါထုကဖၣ်ဆၢဂ့ၤဆၢဝါဒ်တဟါအံၤတၢ်ထုကဖၣ်ပာ်ဖျါထီၣ်ဝဲအသိးန့ၣ်လီၤ. လီၤဆီဒၣ်တၢ်ပညါသရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲ ကိးဆၢကတီၢ်ဒဲးပထံၣ်ဘၣ်လၢသရိာ်စိမိၤပူၤ ဒီးမ့မ့ၢ်တနံၤအံၤအဝဲသ့ၣ်တဖၣ်အိၣ်ဒီးတၢ်တိာ်ဒီးတၢ်ပာ်လီၤသးဒီး နုာ်ဝဲဒၣ်ဆူတၢ်ကွဲးတၢ်ကါခီဖျိကိးချံသ့ၣ်တဖၣ်စ့ၢ်ကီး ယွၤပကစၢ်ကွဲးဘၣ်သးဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံ. ဘၣ်ဆၣ်သနာ်က့န့ၣ်ဒီး တၢ်ပူၤလီၢ်ပူၤကျဲသ့ၣ်တဖၣ် ယွၤပကစၢ်ဧၢ, နကမၤဘိးမၤဘျါန့ၢ်က့ၤအီၤကသံၣ်ဖီၣ်ကသီဖီၣ်တၢ်အီၣ်တၢ်အီလၢဟံးန့ၢ်အီၤခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢကစၢ်, ဒီးတၢ်ပူၤလီၢ်ပူၤကျဲခဲလၢာ်ခဲဆ့ကဘျိးက့ၤဘျါက့ၤဒၣ်လၢအဆိအချ့, မ့ၢ်ပှၤတဂၤလၢလုၢ်ထီၣ်သးလၢနတၢ်ဖံးတၢ်မၤအပူၤန့ၣ်ဒီး နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢအဆိအချ့, ဒီးကမူဒီးမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအဒိၣ်အါ, ပလိၣ်ဘၣ်ယွၤအတၢ်မၤစၢၤ စိာ်ဒီးမၤစၢၤန့ၣ်တက့ၢ်. သးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပတံၤသရၣ်စၢဒ့ဖီ အမါသးဘိ အိၣ်လၢနံၣ်အိၣ်လါအိၣ်အဆၢကတီၢ် သးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပညါတဂၤအံၤ လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိတၢ်ဆူးတၢ်ဆါလၢမၤတံာ်တာ်တဘျီအံၤစ့ၢ်ကီး, ယွၤပကစၢ်ဧၢ, ပမၤစၢၤအီၤတသ့ဘၣ်ထဲတမံၤ ဘါထုကဖၣ်ဆၢဂ့ၤဆၢဝါဒီးအးလီၤက့ၤပညါတဂၤအံၤ, ကစၢ်ယွၤနကတဲာ်ကတီၤက့ၤ တၢ်ခဲလၢာ်ခဲဆ့ကမ့ၢ်တၢ်ဟဲခီဖျိသးနၤ ကယဲၢ်တၢ်ဆူးတၢ်ဆါလၢတြီဒီးမၤတံာ်တာ်အဝဲသ့ၣ်တၢ်အိၣ်မူကျဲသ့ၣ်တဖၣ်စ့ၢ်ကီးန့ၣ်ဒီး, ယွၤပကစၢ်ဧၢ, ထိးဒီးမၤဘျါအီၤ တၢ်အီၣ်တၢ်အီဟံးန့ၢ်ဝဲတမံၤလၢ်လၢ်, ကမ့ၢ်တၢ်ဟဲခီဖျိသးလၢကစၢ်နီၢ်နီၢ် ပလိၣ်ဘၣ်ယွၤတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤ ပညါတဘိ နီၢ်ကစၢ်ဒၣ်ဝဲလီၤ. ပထံၣ်လၢသရိာ်စိမိၤပူၤဒ်န့ၣ်ဒီး ကိးဆၢကတီၢ်ဒဲးအလီၢ်ဆ့ၣ်နီၤဖိဒုးအိၣ်ကစီဒီ ပှဲၤကစီဒီ ဘၣ်ဆၣ်သနာ်က့န့ၣ်ဒီး ပတထံၣ်ဘၣ်လၢအနွံတဖၣ်အနွံလံ. ယွၤပကစၢ်ဧၢ, ပနၢ်ဟူဘၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ခီဖျိ အမဲာ်တပၤစ့ၢ်ကီးန့ၣ်ဒီး တဘၣ်လီၢ်ဘၣ်စးအါက့ၤဆိဘၣ်. ယွၤပကစၢ်နကဆိၣ်ဂ့ၤဆိၣ်ဝါက့ၤ ပညါတဘိနီၢ်ကစၢ်ဒၣ်ဝဲ, ဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ် ဖံလုၢ်ဒိၣ်ပှ့ၤဒိၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်, ဒီးဒ်န့ၣ်အသိး ကစၢ်ယွၤဆှၢတ့ၢ်လံမုၢ်နံၤသီသးသမူတၢ်လဲၤခီဖျိသ့ၣ်တဖၣ်, ယွၤကစၢ်ဧၢ, နကသူၣ်ကညီၤသးကညီၤက့ၤအီၤ ဒီးထိးဒီးမၤဘျါက့ၤအီၤလၢအဆိအချ့, ပလိၣ်ဘၣ်နတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤ ပပုၢ်ဒ့ခွါ အဲၣ်ထူတီနီၢ်ကစၢ်ဒၣ်ဝဲ ကိးဆၢကတီၢ်ဒဲး ပနၢ်ဟူဘၣ်လၢတၢ်ထုကဖၣ်လီၤ. တလါတဘျီမ့ၢ်ဂ့ၤ ခံဘျီမ့ၢ်ဂ့ၤ အိၣ်ဝဲဒၣ်ဒီးကဘၣ်လိၣ်ဝဲဒၣ်တၢ်သွံၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, နဖိတဂၤအံၤစ့ၢ်ကီးန့ၣ်ဒီး တၢ်တူၢ်ဘၣ်တၢ်ကီတၢ်ခဲသ့ၣ်တဖၣ် နကသူၣ်ကညီၤသးကညီၤက့ၤအီၤဒၣ်လၢအဆိအချ့ဒီးကဘျိးက့ၤဘျါက့ၤဒၣ်လၢအဆိအချ့ ပလိၣ်ယွၤတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. တကတီၢ်ဃီအိၣ်ဒီးပပုၢ်ဆံးဖိ သၢဂၤလွံၢ်ဂၤလၢမုၢ်ယဲၢ်နံၤခဲမုၢ်ဆ့ၣ်အဆၢကတီၢ်န့ၣ်ဒီး ဒ်အမ့ၢ်နီၢ်နီၢ် ဒီးဝါဝါဖိ ဒီးတံၤသကိးမုၣ်ဖိတဂၤစ့ၢ်ကီး ချုးအိၣ်ဒၣ် ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ တဝီဘၣ်တဝီတဂၤလၢအနံၣ်ဒၣ်ဝဲ ယွၤပကစၢ်သ့ၣ်ညါလၢနဆှၢတ့ၢ်လံအသိး ခဲမုၢ်ဆ့ၣ်စ့ၢ်ကီးန့ၣ်ဒီးအိၣ်ဒီး နံၣ်အိၣ်ဖျဲၣ်ဆၢက့ၤအသိး ကစၢ်ယွၤနကဆိၣ်ဂ့ၤဆိၣ်ဝါက့ၤတဂၤဘၣ်တဂၤ ဒ်မ့ၢ်ဖိသၣ်ဆၢကတီၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်လိာ်ခိၣ်လိာ်ကွဲအပူၤမ့ၢ်ဂ့ၤ လၢတၢ်အီၣ်တၢ်အီအပူၤမ့ၢ်ဂ့ၤ လၢတၢ်ဖံးလိမၤဒိး နကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ ပလိၣ်ဘၣ်နတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ဒီးတကတီၢ်ဃီလၢပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် ပဆၢတံၢ်သီခရံာ်တၢ်အိၣ်ဖှိၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢကနုာ်လီၤဘၣ်ဆူတၢ်ကိၢ်ခါတၢ်ဖံးလိမၤဒိး ဒီးနုာ်လီၤဘၣ်ခံသီတသီလံ ကစၢ်ဆှၢခီဖျိအဝဲသ့ၣ်တဖၣ် ဒီးခိၣ်နၢ်သရၣ်သမါလၢဟဲလၢဝ့ၢ်တကူၣ်တဖၣ် ဒီးတနီၤန့ၣ်ဒီးကမ့ၢ်တၢ်အိၣ်ဖှိၣ်လၢအဂၤ ဒီးတၢ်အိၣ်ဖှိၣ်လၢဖဲအံၤအိၣ်ဝဲဒၣ်ဃုဂၤ ကစၢ်ယွၤနဆှၢလီၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဟံးစုနဲၣ်ကျဲက့ၤ ပုၢ်ဆံးဖိဆံးသူၣ်ဘီၣ်သးစၢ်သ့ၣ်တဖၣ် ဒီးဒ်န့ၣ်အသိးအဝဲသ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ် ယွၤပကစၢ်ပခိၣ်ပနၢ်ခဲလၢာ် ဒီးပပုၢ်သရၣ်လၢ အိၣ်တၢ်လီၢ်ဖဲအံၤတဖၣ်စ့ၢ်ကီး လၢတၢ်မၤသကိးဃုာ်စ့ၢ်ကီး ယွၤကစၢ်နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကိးဒ်နီၢ်ဂၤဒဲး ပလိၣ်ဘၣ်နတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ပခိၣ်ပနၢ်ပသရၣ်သမါသ့ၣ်တဖၣ်စ့ၢ်ကီးလၢ တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ကဟဲက့ၤဝဲဒၣ် တၢ်ကိၢ်ခါတၢ်မၤလိတနွံ အဆၢကတီၢ်န့ၣ်လီၤ. မုၢ်ဘှံးနံၤ အဝဲသ့ၣ်တဖၣ်ကအိၣ်ဒီးကၠိပျၢ်တၢ်ရဲၣ်တၢ်ကျဲၤ, ယွၤပကစၢ်ပဃ့ဘါထုကဖၣ် ပအးလီၤဆူတၢ်ရဲၣ်တၢ်ကျဲၤတမံၤဘၣ်တမံၤဆူကစၢ်အစုပူၤ, ဒီးတၢ်ရဲၣ်တၢ်ကျဲၤကမ့ၢ်တၢ်ခီဖျိသးလၢကစၢ်, ဒီးကလီၣ်ဖျါထီၣ်ယွၤအလၤကပီၤအဂီၢ် ပလိၣ်ဘၣ်ယွၤတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ပသရၣ်သမါလၢအိၣ်ဘှံးနံၤဆၢကတီၢ်ကဘၣ်ဟံးန့ၢ်တၢ်ရဲၣ်တၢ်ကျဲၤကိးဒ်နီၢ်ဂၤဒဲး, ဖှူအီၤလၢနသးမုၢ်စီဆှံ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒုးပူၤဖျဲးက့ၤမ့ၢ်တၢ်ဆူးတၢ်ဆါသီလီၤဘှံးလီၤတီၤခဲလၢာ်ခဲဆ့, ဒီးလၢအဆၢကတီၢ်ဒၣ်ဝဲ, ဒီးလၢတၢ်တကတီၢ်ဘၣ်တကတီၢ်လၢဂီၤမုၢ်ဂ့ၤမုၢ်ထူၣ်မုၢ်ဂ့ၤမုၢ်ဟါခဲလၢာ်ခဲဆ့ ခိၣ်နၢ်လၢကဟံးန့ၢ်တၢ်ဆၢကတီၢ် အးလီၤဆူလၢကစၢ်စုပူၤန့ၣ်လီၤ. တကတီၢ်ဃီပတၢ်ကိၢ်ခါတၢ်မၤလိ အိၣ်ဒီးပကၠိခိၣ်ဒ်အမ့ၢ်ပဒီပုၢ်ဝဲၢ်သရၣ်လါဒိၣ် နီၢ်ကစၢ်ဒၣ်ဝဲ အိၣ်လၢတၢ်ဖံးလိမၤဒိးအဆၢကတီၢ်, ဒီးခဲအံၤဟဲက့ၤလီၤဘၣ်ဖဲအံၤ ဒ်မ့ၢ်ကၠိခိၣ်တဂၤအသိးစ့ၢ်ကီး, ဒ်မ့ၢ်သူၣ်ဘီၣ်သးစၢ် ဒ်အမ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအသိး, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တၢ်ထံၣ်လၢအသီ, ဒီးကဘၣ်တီခိၣ်ရိၣ်မဲဒၣ်လၢ Sunday School တၢ်ကိၢ်ခါတၢ်မၤလိတဘျီအံၤစ့ၢ်ကီးန့ၣ်ဒီး, အိၣ်ဒီးတံၤဖိသကိးဖိ အိၣ်ဒီးခိၣ်နၢ်သရၣ်သမါ ကဘၣ်သုးဘၣ်ကျဲၤတၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ယွၤပကစၢ်နကသူအီၤလၢတၢ်ကိၢ်ခါတၢ်မၤလိ ဒီးနသူတ့ၢ်လံအီၤလၢတၢ်အိၣ်ဖှိၣ်အပူၤစ့ၢ်ကီး နကသူဒံးအီၤလၢမုၢ်နံၤမုၢ်သီလၢကလဲၤခီဖျိသ့ၣ်တဖၣ် ဒိးန့ၢ်အလီၢ်အါန့ၢ်အလီၢ်အစးတဖၣ်အစး ပလိၣ်ဘၣ်ယွၤတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ဒီးကစၢ်ကဆိၣ်ဂ့ၤက့ၤသရၣ် ပဒီပုၢ်ဝဲၢ်သရၣ် သရၣ်မုၣ်ကိးဒ်နီၢ်ဂၤဒဲးလၢ 2 နွံ အလီၢ်ခံ 2 နွံ 1 နွံစ့ၢ်ကီး 2 နွံအဆၢကတီၢ် အဝဲသ့ၣ်တဖၣ်ကဘၣ်နုာ်လီၤဆူ တၢ်သိၣ်လိက့ၤဝဲဒၣ် တၢ်ပုၢ်ဆံးဖိဆံးသ့ၣ်တဖၣ်လၢကစၢ်ကလုၢ်ကထါတၢ်မ့ၢ်တၢ်တီတၢ်သူၣ်အုးသးဆၢသ့ၣ်တဖၣ်အပူၤမ့ၢ်ဂ့ၤ, ဃုာ်ဒီးပသရၣ်ဒိၣ်နီၢ်ကစၢ်ဒၣ်လၢကဟ့ၣ်ခီဟ့ၣ်နီၤဝဲဒၣ်တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ယွၤပကစၢ်နကဆိၣ်ဂ့ၤက့ၤတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးလီၢ်ဂီၢ် ပလိၣ်ဘၣ်ယွၤတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤ အိၣ်ဒီးတၢ်ခူၣ်ထံပူၤအဖၢမုၢ်န့ၣ်လီၤ. ယွၤပကစၢ်ဧၢ, ထံပူၤတပူၤအံၤအိၣ်ဝဲဒၣ်ဒီတနွံလံ ဘၣ်ဆၣ်သနာ်က့န့ၣ်ဒီးတဟဲထီၣ်ဒံးဘၣ်. ဒ်တၢ်ကတိၤအိၣ်ဝဲဒၣ်လီၤ. တၢ်အဝံၣ်အိၣ်လၢ တၢ်အကီအိၣ်လၢ တၢ်ဝံၣ်အိၣ်လၢတၢ်ကီပူၤစ့ၢ်ကီးန့ၣ်ဒီး ပနာ်ထံပူၤတပူၤအံၤ ပနၢ်ဟူဘၣ်လၢတိဝဲဒီးလၢၢ် ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်ဖျိးထီၣ်တစုန့ၣ်ဒီး ကန့ၢ်ဘၣ်ထံလၢအဆှံဒီးလၢအဂ့ၤဒီးကဲဘျုးကဲဖှိၣ်လၢတၢ်သးခုကစီၣ် ပှၤလၢအိၣ်ကဒုအလီၢ်ကိးဒ်နီၢ်ဂၤဒဲးအဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ ဆူၣ်ဒီးမၤစၢၤန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ်ပဒီပုၢ်ဝဲၢ်ပခိၣ်ပနၢ်လၢဟဲခူၣ်ထံပူၤကိးဒ်နီၢ်ဂၤဒဲး ပနၢ်ဟူဘၣ် မ့တမ့ၢ်ပှၤတခီဘီမုၢ်ဘၣ် မ့တမ့ၢ်ပှၤခရံာ်ဖိပှၤလၢစူၢ်က့ၤနာ်က့ၤတၢ်ဘၣ်ဆၣ်သနာ်က့ ဒ်မ့ၢ်ကစၢ်စုတၢ်ဘၣ်တ့အသိး ဘါထုကဖၣ်ကပူၤဖျဲးဒီး တၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ခိၣ်ဆူကနၣ်အံၤ ကပူၤဖျဲးဒီးပှၤတတီလိၤတၢ်ကူၣ်ထီၣ်ဖးလီၤခဲလၢာ်ခဲဆ့ ယွၤပကစၢ်ပလိၣ်ဘၣ်နတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤ တဘျီဘၣ်တဘျီအိၣ်ဒီး တၢ်လီၢ်လၢအဂုၤအဂၤသ့ၣ်တဖၣ် လိၣ်ဘၣ်တၢ်မၤစၢၤလီၤ. မုၢ်နွံအထီၣ်အသီ 10 ဘျဲၣ်ဘျဲၣ်ခီက အိၣ်ဒီးပဒီပုၢ်ဝဲၢ်ခံဂၤစ့ၢ်ကီး လၢကဟဲဒိးတ့ဒိးဖျီအသးဖဲအံၤတၢ်ဖျီခံဖျီ ယွၤပကစၢ်ဧၢ, တၢ်တ့တၢ်ဖျီတမံၤအံၤစ့ၢ်ကီးန့ၣ်ဒီး တတုၤဒံးဘၣ်. ဘၣ်ဆၣ်သနာ်က့န့ၣ်ဒီး ဘါထုကဖၣ်ဆိတၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲဒၣ် ပလိၣ်ဘၣ်ယွၤတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပဆီတံၢ်သီခရံာ်တၢ်အိၣ်ဖှိၣ် စးထီၣ်လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ် ပမိၢ်ဝၤဖံဖု လၢမၤတ့ၢ်တၢ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢနံၣ်အိၣ်လါအိၣ်ဆၢကတီၢ် ယွၤပကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ပလိၣ်ဘၣ်နတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ် လၢကစၢၢ်ခံကလိကျါ လၢခုတဝ့ၢ်တိၤ လၢထံဂုၤကီၢ်ဂၤ လၢထံလီၢ်ကီၢ်ပူၤ တဂၤဘၣ်တဂၤစုာ်စုာ် တၢ်အိၣ်တၢ်ဆိးမ့ၢ်တဒ်သိးဘၣ်ဆၣ်သနာ်က့ ကစၢ်ယွၤတၢ်ဆိၣ်ဂ့ၤတမံၤဃီကလူၤပိာ်ပခံကမ့ၢ်တၢ်ဒ်သိးသိးအဂီၢ် ပလိၣ်ဘၣ်ယွၤအတၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်အိၣ်ဒီး ခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤတၢ်ဟူးတၢ်ဂဲၤ ဒ်အမ့ၢ်သူၣ်ဘီၣ်သးစၢ် ဝဲၤကျိၤကရၢစ့ၢ်ကီး ကစၢ်ကဆိၣ်ဂ့ၤက့ၤပသရၣ်ဟံၣ်သးဟံၣ်ဖိဃီဖိဒူၣ်ဖိထၢဖိခဲလၢာ် မူဒီးမၤလၤကပီၤတ့ၢ်လံနၤအဂ့ၤဒီးအဂ့ၤကတၢၢ်အသိး ကစၢ်ယွၤနကသူဒံးအီၤလၢနတၢ်သးခုကစီၣ်တၢ်ဖံးတၢ်မၤအပူၤ ခါဆူညါကသ့အဂီၢ်ဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဖိဒံဖိသၣ် ခဲအံၤအဆၢကတီၢ်လၢတၢ်ဖံးလိမၤဒိးအပူၤကိးဒ်နီၢ်ဂၤဒဲး, ယွၤပကစၢ်နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကပူၤဖျဲးဒီးတၢ်ဆူးတၢ်ဆါသီ တၢ်ဘၣ်ဒိဘၣ်ထံး တၢ်တလံၣ်တပျၢ်ခဲလၢာ်ခဲဆ့ ကမၤလိဘၣ်တၢ်လၢတၢ်သူၣ်ခုသးခု ကမၤလိဘၣ်တၢ်လၢတၢ်သူၣ်ဖှံသးညီအပူၤ, ဒီးဃုာ်ဒီးတံၤဖိသကိးဖိခိၣ်နၢ်သရၣ်သမါခဲလၢာ်ခဲဆ့အဂီၢ် ပလိၣ်ဘၣ်ကစၢ်တၢ်မၤစၢၤဆူၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်ဖဲအံၤပထံၣ်ဘၣ် ကိးဆၢကတီၢ်ဒဲး အိၣ်ဒီးပလူၤသီဖီဒ့တၢ်ဖီအီၣ်တ့ၤအီၣ် ကရၢကရိတဖုစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ကလၢာ်ဂံၢ်လၢာ်ဘါကစီဒီလီၤ. ဒီးဒ်န့ၣ်အသိးပသ့ၣ်ညါလီၤ လၢမ့ၣ်အူဖးဆါအကပိာ်ကပၤတၢ်ခုၣ်တၢ်နၢ ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်န့ၣ်ဒီးတကဆှီကဆှီဘၣ် လၢတၢ်သးခုကစီၣ်တၢ်ဖံးတၢ်မၤတမံၤဟ့ၣ်လီၤအသးအဂ့ၢ် ဒီးဂ့ၤကတၢၢ်ကစၢ်နကဆိၣ်ဂ့ၤက့ၤ ပခိၣ်ပနၢ်လၢတီခိၣ်ရိၣ်မဲလၢအဒိၣ်ဒီးတုၤလၢအဟံၣ်ပှၤမၤသကိးတၢ်ခဲလၢာ် သိလ့ၣ်မီၣ်တီၣ်ကါဆှၢထီၣ်ဆှၢလီၤတၢ်ခဲလၢာ်ခဲဆ့ ကပူၤဖျဲးဒီးတၢ်ဟးဂူာ်အဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ တၢ်ဖီအီၣ်တ့ၤအီၣ်ပှၤမၤသကိးတၢ်ခဲလၢာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် ပခရံာ်တၢ်အိၣ်ဖှိၣ်ပူၤဖဲအံၤ အိၣ်ဒီးပခိၣ်ပနၢ်ပသရၣ်သမါလၢ ခဲအံၤအဆၢကတီၢ်ဒၣ်လဲာ်အိၣ်ဒီး ပဒီပုၢ်ဒီဝဲၢ်လၢဃ့ၢ်မှံဟးဖျိးအိၣ်ကဒုသ့ၣ်တဖၣ်စ့ၢ်ကီး ဟဲအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ဆှၢခီဖျိတ့ၢ်အီၤတနီၤနီၤန့ၣ်ဒီး မ့ၢ်ဝဲဒၣ်လၢအနံၣ်တဖၣ်အနံၣ်လီၤ. ယွၤပကစၢ်နကဆိၣ်ဂ့ၤဆိၣ်ဝါအီၤက့ၤအီၤ နကမၤဂၢၢ်မၤကျၢၤက့ၤအီၤ ဒီးကအိၣ်ဂၢၢ်အိၣ်ကျၢၤအိၣ်စံာ်အိၣ်ကျၢၤလၢကစၢ်အပူၤအဂီၢ် သ့စိာ်ဒီးမၤစၢၤန့ၣ်တက့ၢ်. ယွၤပကစၢ်ဧၢ, နကဆိၣ်ဂ့ၤက့ၤ ပထံပကီၢ်တၢ်အိၣ်သးတၢ်မၤအသးလၢမုၢ်မဆါတနံၤအံၤ ပှၤလၢကဘၣ်ဃ့ၢ်မှံဟးဖျိးမ့ၢ်ဂ့ၤ, ဒီးဒ်နၢ်သိဟံၣ်ဃီသ့ၣ်တဖၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤမ့ၢ်ဂ့ၤ, တအိၣ်ဘၣ်လၢဟံၣ်ပူၤဃီပူၤခဲလၢာ်ခဲဆ့, ယွၤပကစၢ်နကဆိၣ်ဂ့ၤဆိၣ်ဝါက့ၤအီၤ အဝဲသ့ၣ်တဖၣ် တၢ်အိၣ်မူတၢ်ကွၢ်ဆၢၣ်မဲာ်တၢ်လဲၤခီဖျိကီခဲကစီဒီလီၤ. ပှၤလၢအမၤမုာ်က့ၤအီၤကမ့ၢ်ဒၣ်နၤလီၤ. နကမၤမုာ်က့ၤအဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိဒ်အံၤ ကသ့အဂီၢ်စိာ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါအိၣ်လၢဃိာ်ပူၤတြၤပူၤ, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါအိၣ်လၢဟံၣ်ပူၤဃီပူၤ အိၣ်လၢတၢ်ဆါဟံၣ်ဆါဒၢးလၢသ့ၣ်ခိၣ်ထံဝၣ်ခိၣ်ထံကသံၣ်ဖီၣ်ကသီဖီၣ်ခဲလၢာ်, ကမ့ၢ်တၢ်ဟဲခီဖျိသးလၢယွၤကစၢ်အဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ စိာ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်သးခုကစီၣ်တၢ်ဖံးတၢ်မၤစးထီၣ်လၢကိၢ်စၢၢ်ကိၢ်နၢ်ခဲလၢာ် ဒီးကီၢ်တဘ့ၣ်ဘၣ်တဘ့ၣ် ခိၣ်နၢ်တၢ်အိၣ်ဖှိၣ်တၢ်မၢလီၤကိးဖှိၣ်ဒဲး, ယွၤပကစၢ်နကဆိၣ်ဂ့ၤက့ၤခိၣ်နၢ်သရၣ်သမါလၢတၢ်အိၣ်သးတၢ်မၤအသးလၢမုၢ်မဆါတနံၤအံၤ, မ့ၢ်အိၣ်ယံၤလိာ်သးဒီးဟံၣ်ဖိဃီဖိဒူၣ်ဖိထၢဖိ ကိးဆၢကတီၢ်ဒဲး မၤစၢၤလိာ်သးသ့လၢတၢ်ထုကဖၣ်အသိး, ဘါထုကဖၣ်ဆၢဂ့ၤဆၢဝါက့ၤဟံၣ်ဖိဃီဖိဒူၣ်ဖိထၢဖိ ကိးဒံနီၢ်ဂၤဒဲးအဂီၢ် ကသ့စိာ်ဒီးမၤစၢၤန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အိၣ်ဒီး တၢ်သးခုကစီၣ်တၢ်ဖံးတၢ်မၤခီဖျိတၢ်မၢလီၤခံတီၤ, ဒီးအပူၤကွံာ်မူတ့ၢ်ဒီးလဲၤတ့ၢ်တၢ်, ဒီးအိၣ်ဒီးပခိၣ်ပနၢ်သရၣ်သမါလၢဟ့ၣ်လီၤတ့ၢ်အသးတဖၣ်, ဒီးကစၢ်ဆှၢအဝဲသ့ၣ်တဖၣ် ဘၣ်ဆၣ်တၢ်အိၣ်သးတၢ်မၤအသးတဘၣ်လီၢ်ဘၣ်စးခဲအံၤ, ပသရၣ်သမါတနီၤ လၢတၢ်သုးလီၢ်သုးကျဲဆၢကတီၢ်ခဲအံၤဟဲက့ၤအိၣ်လၢ လၢဆီတံၢ်သီခရံာ်တၢ်အိၣ်ဖှိၣ်ဒီးမၤသကိးဃုာ်တၢ်ဒီးမိၢ်ခရံာ်တၢ်အိၣ်ဖှိၣ်, ဒီးကစၢ်နက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသရၣ်ကျိာ်ဒီးဟံၣ်ဖိဃီဖိဒူၣ်ဖိထၢဖိအဂီၢ် ပလိၣ်ဘၣ်ယွၤတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. အိၣ်ဒီးတၢ်ကဘှီထီၣ်ဝဲဒၣ် တၢ်သးခုကစီၣ်တၢ်ဖံးတၢ်မၤခီၣ်တဃာ်အသီ တတီၤစ့ၢ်ကီးန့ၣ်လီၤ. အူယံာ်နီၣ်တၢ်မၤလီၤ ယွၤပကစၢ်နကဆိၣ်ဂ့ၤက့ၤ ပပၢ်ဒ်နီၢ်ကစၢ်ဒၣ်လၢတၢ်ဟ့ၣ်လီၤအသးအပူၤ, ဒီးခဲအံၤစ့ၢ်ကီးန့ၣ်ဒီး အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢတၢ်ကဘှီထီၣ်ဝဲဒၣ်မိၢ်ကၠိကၠိတဖျၢၣ်စ့ၢ်ကီးန့ၣ်လီၤ. ယွၤပကစၢ်ပမၤတၢ်မနုၤမးတသ့ဘၣ် ဘၣ်ဆၣ်သနာ်က့န့ၣ်ဒီး ထဲတမံၤ ပကွၢ်ဒီးတၢ်ဆူကစၢ်အိၣ်ဒီးတၢ်ခဲလၢာ်ခဲဆ့ကသူၣ်ထီၣ်ဘၣ်အသး ကဆီလီၤဘၣ်အသး ဂ့ၤဂ့ၤဘၣ်ဘၣ် ပလိၣ်ဘၣ်ယွၤအတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤ ပခိၣ်ပနၢ်ပသရၣ်သမါ ပဖံပဖု တနီၤန့ၣ်ဒီးပထံၣ်ဘၣ်အိၣ်လၢ အိၣ်ဝဲဒၣ်လၢ Zoom အပူၤလၢဆဲးကျိးန့ၢ်တီအပူၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်န့ၣ်ဒီး ကမ့ၢ်ဒၣ်လၢမုၢ်နၤတနီၤ ကမ့ၢ်ဒၣ်လၢမုၢ်ဆါတနီၤ, ဘၣ်ဆၣ်သနာ်က့ ပာ်တ့ၢ်ကွံာ်တၢ်ဖံးတၢ်မၤဒီးဟံၣ်အဆၢကတီၢ်ဆူကစၢ်ယွၤအိၣ်အသိး, ကစၢ်ယွၤဧၢ, အဝဲသ့ၣ်တဖၣ်မ့ၢ်ပှၤလၢအသးလၢအဆၢန့ၢ်နၤအသိးစ့ၢ်ကီးန့ၣ်ဒီး တၢ်တိာ်တၢ်မုၢ်လၢ် တၢ်ဖံးအီၣ်မၤအီၣ်အကျိၤအကွာ် တၢ်လဲၤတၢ်က့ၤ တၢ်အိၣ်တၢ်ဆိးလၢသိလ့ၣ်ကဘီ တၢ်လဲၤတၢ်က့ၤခဲလၢာ်ခဲဆ့, နကဆိၣ်ဂ့ၤဆိၣ်ဝါက့ၤ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် ကိးဒူၣ်ဒဲး ပလိၣ်ဘၣ်နတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤပလီၢ်ကဝီၤဖဲအံၤ, ပဝဲတနံၤအံၤ ပအိၣ်တၢ်အိၣ်မူပတၢ်လဲၤခီဖျိစးထီၣ်လၢမုၢ်ဂီၤ ကစၢ်ဆှၢပှၤဒီတနံၤ, ပလဲၤခီဖျိဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ် ကစၢ်ဆှၢတ့ၢ်ပှၤတနံၤအံၤအသိးစ့ၢ်ကီး, ဒီးလၢဟါအံၤန့ၣ်ဒီး ပပာ်သူၣ်ပာ်သးဝဲဒၣ် အိၣ်ဒီးပခိၣ်ပနၢ်ပသရၣ်သမါ လၢဟဲနုာ်ဆူသရိာ်စိမိၤပူၤဒီးဟဲသုးဘူးအသးဆူကစၢ်အိၣ် လၢတၢ်ဆၢနၢ်ဟူဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတၢ်ဘျုးဒိၣ်မးန့ၣ် လၢပဒိးန့ၢ်ဘၣ်ယွၤအကလုၢ်ကထါလၢဟ့ၣ်ဆူၣ်ထီၣ်က့ၤပဂံၢ်ပဘါအဃိန့ၣ်လီၤ. တၢ်အိၣ်သးတၢ်မၤအသးလၢမုၢ်မဆါတနံၤအံၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်ကွၢ် ဒီးပမ့ၢ်မံနီၤလၢပလီၢ်ပကျဲတနၤဂီၢ်တနံၤဂီၢ် ပကမူဒီးလဲၤခီဖျိအီၤ တၢ်ကၢၣ်ပသးဒီးတၢ်ကီတၢ်ခဲအိၣ်တုၤအိၣ်ဝးတရံးပှၤလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ကလုၢ်ကထါအိၣ်ဒီးပှၤလီၤတံၢ်လီၤဆဲးလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်ဝဲဒၣ်အသိး, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်အသိးစ့ၢ်ကီးန့ၣ်ဒီး ယွၤပကစၢ်ကမၤလၢမၤပှဲၤန့ၢ်က့ၤ ယွၤပှၤဂီၢ်မုၢ်လၢဟါဒီးနၣ်ရံၣ်အံၤကိးဒံနီၢ်ဂၤဒဲး တၢ်တိာ်တၢ်မုၢ်လၢ်တၢ်မိၣ်န့ၢ်သးလီ ဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်တနီၤကအိၣ်ယံၤလိာ်သးမၤ ကနၢ်ဟူဘၣ်လိာ်ကစီၣ်လၢမုၢ်ခုၣ်အဂီၢ်သ့စိာ်ဒီးမၤစၢၤန့ၣ်တက့ၢ်. ပသရိာ်စိမိၤပူၤဖဲအံၤ အိၣ်ဒီးပဖံပဖုလၢ မုၢ်တုာ်ပှၤတီၤ အိၣ်လၢနီၢ်ခိ တၢ်ဂံၢ်စၢ်ဘါစၢ်အိၣ်ဝဲဒၣ်ကစီဒီလီၤ. ပဟဲထီၣ်လၢကစၢ်ခီၣ်ထံးမဲာ်ညါအံၤန့ၣ်ဒီး တနီၤန့ၣ်ဒီးလၢတၢ်စံးဘျုးစံးဖှိၣ်က့ၤကစၢ်ယွၤအပူၤ တနီၤအိၣ်ဒီးပတၢ်ဆူးတၢ်ဆါသ့ၣ်တဖၣ်လၢပဟဲတဲဘၣ်ကစၢ် တနီၤအိၣ်ဒီးတၢ်ဝံယိာ်ကီခဲသ့ၣ်တဖၣ် လၢပဟဲသုးဘူးအီၤဆူကစၢ်အအိၣ်န့ၣ်ဒီး ကစၢ်ကမၤဖှံထီၣ်က့ၤန့ၢ် ပဝဲပတၢ်ဆူးတၢ်ဆါတၢ်ဝံဃၢတၢ်ယိာ်လၢမုၢ်မဆါတနံၤကိးဒံနီၢ်ဂၤဒဲး မၤလၢမၤပှဲၤန့ၢ်က့ၤ ပမိၢ်ပပၢ်ပခိၣ်ပနၢ်သရၣ်သမါ လၢဟါဒီးဆၢကတီၢ်နၣ်ရံၣ် တၢ်တိာ်တၢ်မုၢ်န့ၢ်သးလီ တုၤလၢတၢ်လၢတၢ်ပှဲၤတစုအဂီၢ်သ့စိာ်ဒီးမၤစၢၤန့ၣ်တက့ၢ်. ပပၢ်စီဆှံယွၤဧၢ, ပဃ့ထီၣ်ယၢၤထီၣ်ကိးထီၣ်တၢ် တၢ်လၢအလိၣ်ဒီးခရံာ်တၢ်အိၣ်ဖှိၣ် တၢ်လၢအလိၣ်ဒီးတၢ်သးခုကစီၣ်တၢ်ဖံးတၢ်မၤအဂီၢ်, တၢ်လၢအလိၣ်ဒီးပထံပကီၢ် ပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်, တၢ်လၢအလိၣ်ဒီး ပှၤဘၣ်ဆူးဘၣ်ဆါဃ့ၢ်မှံဟးဖျိးသ့ၣ်တဖၣ်အဂီၢ် တအိၣ်သဒၢလၢကစၢ်ခီၣ်ထံးမဲာ်ညါဘၣ်. ကစၢ်အိၣ်လၢလီၢ်ထီၣ်ထီထံၣ်အတုၤကွၢ်တၢ်ဖျါတဂၤအသိး ကစၢ်ကမၤလၢမၤပှဲၤန့ၢ်က့ၤပှၤတုၤလၢတၢ်လၢတၢ်ပှဲၤ ထူးထူးတီၤတီၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့ကစၢ်ဒီးပစံးဘျုးကစၢ်, ပအးလီၤက့ၤတၢ်ခဲလၢာ်ဆူကစၢ် ဆူလီၢ်တၢ်ပာ်စီဆှံယွၤကစၢ်အိၣ်လၢမူခိၣ်ဧၢ, ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကဒုးလၢပှဲၤစ့ၢ်ကီးပဝဲလၢအိၣ်လၢကစၢ်အပူၤဒီးဘူၣ်သကိးဘါသကိးယွၤ, ဘိးဘံလိာ်ပသးလၢတၢ်ထုကဖၣ်ခီဖျိလၢခရံာ်အမံၤ, ယွၤအတၢ်လၢတၢ်ပှဲၤကလီၤဘၣ်လၢကစၢ်ဖိမုၣ်ဖိခွါသ့ၣ်လၢသုဘူးသးလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ်ထံကီၢ်တဘ့ၣ်အံၤဒီးပှၤကလုာ်ဒီးဖိထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲတစိၢ်တပနၢ်လၢတၢ်ဒုးတၢ်ယၤကိးဒံနီၢ်ဂၤဒဲးအလိၤ, ကစၢ်တၢ်လၢတၢ်ပှဲၤကဘိးဘံက့ၤပှၤ, တၢ်မူလၢပၢၤဒံးထံကလ့ၢ်ဒံးမဲအသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုး, တၢ်ဘျုး